Hello, ဂီၤနံၤဟါလၢအဂ့ၤ. Hello, hello. Thank you. ဝဲကၠီဝဲဒၣ်, ယကၠီသ့ၣ်ဘါမီၢ်လဲၤက့ၤဖဲလဲၣ်နီၤ. နကးအံၤဆ့ကၤ, အံၤဆ့ကၤန့ၣ် 194 န့ၣ်. Hello, hello. Hello, သုတဟဲမၤယၤ hello နီတဂၤကဲလီၤ. သုတထံၣ်ယၤအီၤ. မင်္ဂလာပါ. Thank you, thank you. Thank you. ပှၤဟဲ hello ဟဲတီၢ်ဟဲပၢထီၣ်လံ. ဂီၤနံၤဟါလၢအဂ့ၤကိးဂၤဒဲးနီၤ. ယဘၣ်သးမံယါန့ၣ်. Hello, hello. I don't think so, sister. Hi. ဟါလၢအဂ့ၤကိးဂၤဒဲး, ဟါလၢအဂ့ၤ, အိၣ်ဆူၣ်အိၣ်ချ့ကိးဂၤဒဲးနီၤ. စကဲမူခဲတဲကဒါတၢ်ကစီၣ်တဆံးတက့ၢ်လီၤ. Thank you, my brother. ခဲ update ဝဲဒၣ် တၢ်ဂ့ၢ်တၢ်ကျိၤနီၤ, တၢ်ဂ့ၢ်တၢ်ကျိၤန့ၣ် ခဲခဲအံၤန့ၣ်နီၤ, အဝဲဒၣ်အဲၣ်ဒိးဟဲတဲ ဒုးသ့ၣ်ညါက့ၤထံဖိကီၢ်ဖိကမျၢၢ်သ့ၣ်တဖၣ်နီၤ. ဟုတ်လား ဟုတ်လား အကိုကြီး ညီမလည်း လာတာမသိဘူး လိုက်ရှာရတာ အခုမှတွေ့တယ် Thank you ပါ ရှာတဲ့အတွက် ကျေးဇူးတင်ပါတယ် Did you listen to the news? Did you listen what he said? I only listen very, like, 2 or 3 minutes. I just heard about the cups. That's why. အဝဲဒၣ် Karen ရှဲဘၣ် တနံၤညါန့ၣ် ယသိးဒၣ်ယဒ့ဖိဝါ Facebook page အဆ့ကၤနီၤ, 1949 နီၤ. အဝဲ ယအဲၣ်ဒိးတဲဘၣ်သးနသုဆ့ကၤတခါအံၤန့ၣ်နီၤ, အဝဲသ့ၣ်ထုးထီၣ်ဒၣ်န့ၣ်လၢ အဝဲသ့ၣ်မၤစၢၤဝဲဒၣ်လၢ ပှၤကၠိဖိတကပၤနီၤ, အဝဲဒၣ်ပှၤကၠိဖိတကပၤ အဝဲဒၣ် အဝဲသ့ၣ် focus အါလၢ education တကပၤမ့ၢ်နီၤ, အဲၣ်ဒိးတဲသုန့ၣ်. အဃိသတးန့ၣ် ဆ့ကၤတခါအံၤ မ့မ့ၢ်လၢစ့ယိၤတဘ့ၣ်တမၢဒီး ဆိကမိၣ်နၤကဆူၣ်တစဲးဖိ, ဘၣ်လဲၣ်န့ၣ် နသ့ၣ်ညါတၢ်လီၤဘၣ် ယိၤကီၢ်နာ်က့ဆ့ကၤတဘ့ၣ်တမၢလီၤ နပှ့ၤကန့ၢ်ဘၣ် တၢ်ဖျီၣ်ခံက့တဘ့ၣ်ခံပီမး တနီၤနီၤမးပှ့ၤတန့ၢ်. အဃိသတးန့ၣ် တၢ်သးအ brand တခါန့ၣ် အဝဲဂ့ၤတခါ, မ့မ့ၢ်လၢက့ dollar 40 ဒုး တၢ်ကီတၢ်ခဲတအိၣ်ဘၣ်, က့ dollar 40 ဒုး သုပှ့ၤအါပ့ၤသ့, သုပှ့ၤအါပ့ၤန့ၢ်မ့ၢ်နီၤ. ဘၣ်မနုၤအဃိသတးလဲၣ်, အဝဲဒၣ်အတၢ်မ့ၢ် အညၣ်န့ၣ်ဂ့ၤမးနီၤ, ဆ့ကၤတခါန့ၣ် အညၣ်န့ၣ်ဂ့ၤမး, အညၣ်န့ၣ်တီၢ်မး, အညၣ်န့ၣ်တမ့ၢ်ယဲသိးဒီး ဆ့ကၤအညၣ်ထါမဒါဘၣ်, အဝဲသ့ၣ်မၤဝဲဒၣ် brand တခါန့ၣ် brand ဖးဂ့ၤညါ. အဝဲမၤဒၣ်ဆ့ကၤအညၣ်တခါန့ၣ် ဖးဂ့ၤညါ, မ့မ့ၢ်လၢအသူတခါ အဝဲမၤသး, အဝဲဒၣ်အကပုာ်တစဲးတခါန့ၣ် အဝဲမၤသး, အဝဲဒၣ် အတီၢ်ဂ့ၤမးနီၤ. လၢပှၤညီလၢမ့ၢ်ဘၣ်သးကွၢ်မ့ၢ်နီၤ. အအံၤန့ၣ် အသူန့ၣ် အမဲာ်ညါအိၣ်ယဲအံၤ, အလီၢ်ခံန့ၣ် အမဲာ်ညါ, အလီၢ်ခံန့ၣ်အိၣ်ယဲ ကဲသိးဒီးလၢအကစၢ်ပျးလီၤဝဲဒၣ်န့ၣ်နီၤ. ယဲယပှ့ၤလၢတၢ်တခါအံၤမ့ၢ်နီၤ, ယပှ့ၤန့ၣ်အဘ့ၣ် 10 ညါ ယ order, ယ order အဘ့ၣ် 10 န့ၣ် တဘ့ၣ်န့ၣ် 40 န့ၣ်, ဘၣ်ဆၣ်သနာ်က့န့ၣ်မ့ၢ်, ယဲယ order ဒၣ်နာ်က့န့ၣ် ယဝဲဒၣ်မ့ၢ် ယတဲပျးဘၣ်ပှၤညီလီၤဒုး ပှၤပှ့ၤက့ၤမ့ၢ်, ယပှ့ၤအဘ့ၣ် 10 န့ၣ် ဝဲအိၣ်တ့ၢ်က့ၤ ယသိးတဘ့ၣ်လၢ အသူသူတဘ့ၣ်လီၤ, အိၣ်တ့ၢ်က့ၤခံဘ့ၣ်လီၤ, လၢအ small size, ယ order လၢ 2XL, XL လၢအဝဲဒၣ် medium တဒူၣ်န့ၣ် ပှၤဟဲဟံးတၢ်လၢပျီဒီး တၢ်မၤသးန့ၣ် ဆ့ကၤတခါအံၤန့ၣ် အဝဲဒၣ် ဆ့ကၤဝါ face page သ့ၣ် အကညီထုးထီၣ်ဝဲတခါအံၤန့ၣ်နီၤ, အဝဲဒၣ်သုမ့ၢ် သုနီၣ်မ့ၢ်ဆံးန့ၣ် သုကဘၣ်ပှ့ၤလၢ ကဲသိးဒီးလၢ America size လီၤနီၤ, အဝဲသ့ၣ်တမၤဒၣ် Asia size ဘၣ်နီၤ, တိၢ်နီၣ်ဃာ် သုမ့ၢ်သိး XL န့ၣ် သုကဘၣ် order အလုလီၤ, မ့တမ့ၢ်ဘၣ်န့ၣ် ကဖးဒိၣ်ကံမ့ၢ်နီၤ. အအံၤန့ၣ်သုကွၢ်စၢ်နီၤ, အံၤယသိးတဘ့ၣ်အံၤန့ၣ် S နီၤ, အံၤ S ယသိးတဘ့ၣ်န့ၣ် S လၢအလီၢ်ခံန့ၣ်အိၣ်ယဲ, လၢအလီၢ်ခံန့ၣ်အိၣ်ယဲနီၤ. ယသိးတဘ့ၣ်ယ S အဝဲကဲဒၣ် အဝဲဒၣ်ကဲဒၣ် America အ size နီၤ, အဝဲသ့ၣ်တဲဝဲဆ့ကၤတခါန့ၣ် America size နီၤ. နသုမ့ၢ် order န့ၣ် သုကဘၣ် order လၢ America size လီၤ, သုတဘၣ်ဆိကမိၣ်လၢ Asia size ဘၣ်နီၤ. တဘ့ၣ် 40 ဒုးနပှ့ၤကဲ, ဘၣ်မတၤဒုးဃိသးလဲၣ် အညၣ်ဖးဂ့ၤညါဆ့ကၤတခါအံၤ. What's going on? You become different. ယၤန့ၣ် တ become different ဘၣ်. အဝဲမ့ၢ်ဘၣ်ဃးဒီးလၢပှၤဆီၣ်ထွဲပှၤဃု fan လၢဘၣ်ဃးဒီးလၢတၢ်ကူၣ်ဘၣ်ကူၣ်သ့တကပၤ, လၢကၠိလၢကီၢ်တကပၤ, လၢယပှၤထံဖိကီၢ်ဖိ ဖိသူၣ်ဘီၣ်သးစၢ်သ့ၣ်တဖၣ် ကဒိၣ်ထီၣ်ထီထီၣ်န့ၣ် ယအါပ့ၤကိးဂၤဒဲးလီၤ. အဝဲဒၣ်ယတခွဲးဆါဘၣ်. တမ့ၢ်လၢယလဲၤအါပ့ၤဝဲဒၣ် အကညီလီၤဒုးန့ၣ် ယကဘၣ်ဟ ယတဲထီၣ်က့ၤတၢ်ယဲသိးဒီး တၢ်တကျ့မဲာ်သ့ၣ် နီၢ်ဆၢၣ်တိၢ်သ့ၣ်ဒုးတမ့ၢ်ဘၣ်မ့ၢ်နီၤ. ပဘၣ်ခွဲးဆါတၢ်မ့ၢ်ဘၣ် ပဘၣ်ခွဲးတၢ် ပဘၣ်ခွဲးဆါတၢ်မ့ၢ်ဘၣ်, သုလီၢ်ကီၢ်သုထံသုကီၢ်န့ၣ် သုဘၣ်ခွဲးဆါတၢ်မ့ၢ်ဘၣ်, သုလီၢ်ကီၢ်သုထံသုကီၢ်သုခွဲးဆါတၢ်မ့ၢ်တဘၣ်ဘၣ်န့ၣ် နသုထံသုကီၢ်တအိၣ်နီတဘျီဘျီဒီး သုတၢ်ဃူတၢ်ဖိးတအိၣ်ဘၣ်. ဆ့ကၤခါန့ၣ် မ့ၢ်တဘ့ၣ် 40 န့ၣ် သုပှ့ၤကဲနီၤ. အဘၣ် မ့မ့ၢ်လၢက့ယိၤတမၢဒီး အဝဲဆူၣ်တစဲးဖိ နပှ့ၤတန့ၢ်ဘၣ်အဝဲန့ၣ်. အယသိးလံတဘ့ၣ်, လၢဝဲဃိးဘ့ၣ်ဝဲဟဲဟံးတၢ်လၢပျီဒီး ဘၣ်မနုၤအဃိသတးလဲၣ်, ယသ့ၣ်ညါဘၣ်လၢ Thank you, thank you. ယသ့ၣ်ညါဘၣ်လၢအဝဲဒၣ်ကဲသိးဒီးလၢ အကညီန့ၣ် အဝဲသ့ၣ်ဦးစားပေးဝဲဒၣ်ပှၤကညီလၢ အဝဲဒၣ်သးစၢ်တကပၤအါယံၤ, မ့ၢ်ဘျီဒီးအဝဲသ့ၣ်န့ၣ် လဲၤသူၣ်ထီၣ်ဝဲဒၣ်ကၠိတဖျၢၣ်ယံၤလၢသုးက့သၢန့ၣ်နီၤ. အဃိသတးန့ၣ် အဝဲသ့ၣ်လိၣ်ဘၣ်ဝဲဒၣ်တၢ်ဆီၣ်ထွဲမၤစၢၤလၢ just to make sure အဝဲသ့ၣ်လိၣ်ဘၣ်ဒၣ်တၢ်ဆီၣ်ထွဲမၤစၢၤလၢယဲသိးဒီးလၢအဝဲသ့ၣ်မၤဝဲဒၣ် fund တခါခါမ့ၢ်နီၤ. ဝဲနပှ့ၤဆ့ကၤဒုး နဘၣ် နပှ့ၤ နပ့ၤလၢဝဲဒၣ်ကလဲၣ် တၢ်ကူၣ်ဘၣ်ကူၣ်သ့တကပၤဒုး အဝဲတကမၣ်နီတခါခါဘၣ်နီၤ. အယပှ့ၤန့ၣ် အဘ့ၣ် 10 ညါသုသ့ၣ်ညါ. ပှၤတဒူၣ်အံၤ ယဟဲဟံးတၢ်လၢာ်ဒီး တၢ်သးဒုးနသုပှ့ၤန့ၣ် အကဲးနီၤ. သု order ဖဲအမဲရကၤကီၢ်ပူၤသ့ၣ်န့ၣ်လီၤ. အဝဲဒၣ်ဒ့ဖိ honeymoon, honeymoon လၢအိၣ်လၢ Utica တဂၤန့ၣ် အဆၢန့ၢ်ယၤ အီၤယ့ၣ်လီၤ အဆၢန့ၢ်ယၤန့ၣ် အဃိန့ၣ် သုမ့ၢ်လီၢ်ကီၢ်န့ၣ်မ့ၢ်နီၤ သု order သ့ အလီၢ်ခံန့ၣ်ဂ့ၤမး အလီၢ်ခံန့ၣ်အိၣ်လၢပှၤသုးဖိဂီၢ်န့ၣ်သုထံၣ်ဧါ. အဝဲန့ၣ်န့ၣ် ယဟဲကၠီ ယဟဲသုကးအဃိန့ၣ် ယတဲသုနီၤ. အဃိန့ၣ်နီၤ ပကလဲၤလၢတၢ်ကစီၣ် တၢ်ပဲာ်ထံနီၤဖးလီၤ. တၢ်ကစီၣ် I like white shirts. အဝဲဒၣ် အဝဲ ဂ့ၤလီၤ အညၣ်ဂ့ၤမးဆ့ကၤခါ အညၣ်ဖးဂ့ၤညါနီၤ. အယီၢ်အိၣ်တစးခါဘၣ်ညါ အယီၢ်အိၣ်သၢခါလွံၢ်ခါညါ, ယဲယၤဟီဒီးယဃးဘျီ ယမ့ၢ်သီၣ်ဃးဘျီ ယတဖျါလၢၤဘၣ်မး အဃိန့ၣ် ယဘၣ်ပှ့ၤလၢအဝါ ဖဲမဟါကၢန့ၣ် ပတဲဘၣ်ဃးဒီးဝဲဒၣ်တၢ်မူၤတၢ်ဘှီး, ဒီးတနံၤညါအံၤခီဒုန့ၣ် ပကဟဲ compare ကဒါဝဲဒၣ်ခိၣ်နၢ်တစိၤဘၣ်တစိၤပၢတၢ်န့ၣ်, မ့ၢ်ခိၣ်နၢ်ဖဲလဲၣ်တဂၤလၢအပၢတၢ်ဒီးအဲၣ်ဘၣ်ထံဖိကီၢ်ဖိလဲၣ်, ဒီးအဝဲဒၣ်, မ့ၢ်အဝဲဒၣ်, မ့ၢ်ခိၣ်နၢ်လၢအဝဲပကတဲလဲၣ်, အမၤလီၤထွံလီၤယွၤဝဲဒၣ် ဘယ်လောက်လဲ ညီမလေး, ထားဘက်မှာဆိုရင် habla español, ¿qué habla español? Yo hablo mi lengua ahorita. မ့မ့ၢ်လၢယိၤကီၢ်စ့န့ၣ် တမၢနီၤ, မ့မ့ၢ်လၢအမဲရကၤကီၢ်စ့ဟီဒ်န့ၣ် 40, ဆိကမိၣ် Australia နာ်က့ 40 စ့ၢ်ကီးလီၤနီၤ. အဝဲလၢယိၤကီၢ်န့ၣ် အအိၣ်လီၤနီၤ, လၢယိၤကီၢ်န့ၣ်နီၤ အိၣ်လၢအမုၢ်ကညီ အဝဲဒၣ်, အဝဲအ brand ခိၣ်သ့ၣ်ကနၤလီၤ. အဃိသတးန့ၣ် တဟါညါအံၤန့ၣ် ပကဟဲတဲဝဲဒၣ်ဘၣ်ဃးဒီးလၢ KNU ခိၣ်နၢ်သ့ၣ်တဖၣ်အတၢ်ပၢတၢ်ပြး, ဒီးဘၣ်မနုၤအဃိသတးလၢအဝဲသ့ၣ်ဘၣ်လံၣ်ဝဲဒၣ်အထံဖိကီၢ်ဖိ ဘှဲၣ်မဲာ်နါမဲာ်လဲၣ်န့ၣ်နီၤ. ဒီးအပှၤတနီၤနီၤခီဒ်န့ၣ်လၢ အဝဲနၢ်ဟူလၢအခိၣ်အနၢ်အီၤမၤတၢ်ယဲ တနီၤနီၤန့ၣ်ခီဒ်န့ၣ် အဝဲဒၣ်ပကတဲလၢ ခီဖျိလၢ ဝဲဒၣ်တၢ်ဂ့ၤန့ၣ် ပတဲလၢတၢ်ဂ့ၤလီၤ, တၢ်အၢပတဲလၢတၢ်အၢလီၤနီၤ. အဃိန့ၣ်နီၤ ခဲခဲအံၤန့ၣ် ပကဟဲပဲာ်ထံနီၤဖးဝဲဒၣ်တၢ်ဂ့ၢ်တၢ်ကျိၤတခါခံခါလၢဘၣ်ဃးဝဲဒၣ်လၢတၢ်ပၢတၢ်ပြးလၢ KNU ဒီးပှၤကညီကမျၢၢ်တနီၤနီၤန့ၣ် အဝဲသ့ၣ်တသ့ၣ်ညါဝဲဒၣ်လၢအထံ အဝဲဒၣ်အခိၣ်အနၢ်သ့ၣ်တဖၣ်အတၢ်လဲၤကျဲဘၣ်. တၢ်လၢအဝဲသ့ၣ်သ့ၣ်ညါဝဲဒၣ်န့ၣ် No te amo yo, tengo esposo. ပှၤကညီတနီၤန့ၣ်သ့ၣ်ညါဝဲဒၣ်လၢ some of the KTLA leaders အဘၣ်လီၤ, နဘၣ်သးပဲာ်ထံနီၤဖး KTLA leaders ဧါ, ဟဲထီၣ်လၢ live ခိၣ်အံၤ ပဲာ်ထံနီၤဖးခံဂၤ Bueno trabajo. Yo está bien lo trabajo, está bien, trabaja mucho duro. အဃိသတးန့ၣ် ပကဟဲတဲဒၣ်ဘၣ်ဃးဒီးတၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် ဖဲမဟါကၢန့ၣ် ပတဲတၢ်မူၤတၢ်ဘှီး ဘၣ်မနုၤအဃိသတးလဲၣ် တၢ်ဂ့ၢ်တခါနာ်က့ အကပာ်သဲးသးလၢတၢ်မူၤတၢ်ဘှီးတစဲးတမှဲဒီးတၢ်ပၢတၢ်ပြးသ့ၣ်တဖၣ်တစဲးတမှဲနီၤ. အဃိန့ၣ်ဒီး ယအဲၣ်ဒိးဟဲတဲဒၣ်သးလၢ အဝဲဒၣ်ပှၤကညီကမျၢၢ်တနီၤနီၤန့ၣ် ထံၣ်ဝဲဒၣ်လၢ သုးက့ 5 န့ၣ် ဖုးလီၤလၢလံဒီး သုးက့ 6 ဖုးလီၤလၢလံဒီး ပပှၤကလုာ်ဒုးမၤမူနီၤ သုတဘၣ်လိၣ်ဆိကမိၣ်တဂ့ၤ. ကညီကီၢ်ပူၤဖိးမ့ၢ်လီၤ ကညီကီၢ်ပူၤဖိးမ့ၢ်လီၤဘၣ်ဖုးခဲလၢာ်နာ်က့န့ၣ်, တၢ်လၢအဝဲကကဲထီၣ်သးလၢပှၤကညီကီၢ်ပူၤန့ၣ်, မ့ၢ်ဒၣ်အဝဲဒၣ် ဒုၣ်ဒါခဲလၢာ်လီၤ. အဘၣ်မတၤဒုးအဃိသတးလဲၣ်. က့ၤကွၢ်ကဒါခဲခဲအံၤ, ပယီၤန့ၣ်ဟဲဂ့ၤလီၤသးလၢ BGF ကျါ, ပယီၤန့ၣ်ဟဲဂ့ၤလီၤသးလၢ DKBA ကျါ, ပယီၤန့ၣ်ဟဲဂ့ၤလီၤသးလၢ KTLA အကျါ, ပယီၤန့ၣ်ဟဲဂ့ၤလီၤသးလၢ KNU ဒီတကလုာ်အကျါ, တကးဒံးဘၣ်န့ၣ် ဟဲအိၣ်လၢထံဆၢကီၢ်ဆၢ, ဟဲမၤဒၣ်ဟၢ pastilla လၢ ဖဲလဲၣ် pastilla, pastilla လၢယိၤကီၢ်ကဟ့ၣ်လီၤဝဲဒၣ်ခါန့ၣ်ဧါနီၤ. ပယီၤန့ၣ်ခဲခဲန့ၣ် ဟဲအိၣ်လၢပကီၢ်ပူၤဒီတကီၢ်လံ. လၢညါခါန့ၣ် ပပှၤကညီကီၢ်ပူၤန့ၣ် အိၣ်ထဲပှၤကညီလီၤ. ပယီၤတဂၤမးတသ့ၣ်ညါဘၣ်. နဟးကွၢ်စၢ်လၢညါခါန့ၣ် သုးက့တဘ့ၣ်ဘၣ်တဘ့ၣ်န့ၣ် တဲပယီၤတဘၣ်ဘၣ်. ခဲခဲအံၤန့ၣ် အါတက့ၢ်လီၤ ကဘၣ်သးသိဘၣ်သးပယီၤကျိာ်ဘၣ်လဲၣ်. ပှၤဟဲဆီအိၣ်လီၤနသးလၢနသဝီတဖျၢၣ်ဘၣ်တဖျၢၣ် တဖျၢၣ်ဘၣ်တဖျၢၣ်န့ၣ် အန့ၣ်န့ၣ် ပယီၤတၢ်ရဲၣ်တၢ်ကျဲၤတခါလီၤ. ခဲခဲအံၤန့ၣ် သုးခိၣ်အဲၣ်စ့ဝါသ့ၣ်တဖၣ်န့ၣ် ဒုးပၠးတၢ်လဲလိာ်, စီၤကီၢ်သ့ၣ်တဖၣ်ဒုးပၠးတၢ်လဲလိာ်, အဝဲဒၣ် Hollywood အဝဲဒၣ်ဒးဘီနာ်က့ ဒုးပၠးတၢ်လဲလိာ်, ဖဲကၠါပူၤန့ၣ် ဖုဘီတဂၤန့ၣ်နာ်က့ ဒုးပၠးတၢ်လဲလိာ်, သုးက့ 5 သုးက့ 3 သုးက့ 2 ခဲခဲ တၢ်ဒုးတၢ်ယၤဆူၣ်ကၢၣ် မတဂၤမးတပၠးလီၤအီၣ်မ့ၤအီထံ, မတဂၤမးတပၠးလီၤဝဲဒၣ်ဘၣ်. ဘၣ်မတၤဒုးအဃိသတးလဲၣ်. ပှၤကညီလၢသုးက့ 2 ဂ့ၤ သုးက့ 3 ဂ့ၤ သုးက့ 5 သ့ၣ်ဂ့ၤန့ၣ် နလဲၤသံကွၢ်ဘၣ်တၢ်လီၢ် နစးဝါသံကွၢ်ဘၣ်တၢ်လီၢ်န့ၣ် တဂၤဂၤမးတလဲၤလၢ federal ဘၣ်. နသုတဘၣ်ဆိကမိၣ်လၢသုးက့ 2 3 လၢ 5 န့ၣ် အစဲးဝဲဒၣ်သုကွဲၤထူဝ့တဂ့ၤ. အတစဲးသုကွဲၤထူဝ့ဘၣ်. အဃိသတးန့ၣ် ခဲခဲအံၤန့ၣ် ဘၣ်ဒုးသကိးဒၣ်လၢ PDF န့ၣ် ဒုးခီ ကွဲၤထူဝ့ဟးကိးပသူ federal federal ကီၢ်စၢဖှိၣ် ကီၢ်စၢဖှိၣ်ဒၣ်ဝဲ, တီနံၤဟးဆါအီၣ်ထီၣ်ဝဲလၢအကီၢ်စၢဖှိၣ်တဖျၢၣ်န့ၣ်ဒၣ်ဝဲ, ဘၣ်ဆၣ်သနာ်က့မုၢ်တနံၤန့ၣ် ပှၤကညီလၢကလဲၤလၢကီၢ်စၢဖှိၣ်လၢ အောင်ဆန်းစုကြည် သ့ၣ်တဖၣ်န့ၣ် အကကဲထီၣ်က့ၤဒၣ်ပှၤကညီလၢအ loser လီၤ. အဃိန့ၣ် ပှၤကညီလၢဆီၣ်ထွဲမၤစၢၤဝဲဒၣ်ကီၢ်သူလ့ၤအသုးမုၢ်ဒိၣ်မ့ၢ်ဂ့ၤ, ပှၤကညီလၢအဆီၣ်ထွဲမၤစၢၤဝဲဒၣ် ပှၤသုးမုၢ်သံၣ်ဘိလၢအဆၢထၢၣ်လၢတၢ်မ့ၢ်တၢ်တီခးတၢ်သ့ၣ်တဖၣ်န့ၣ်မ့ၢ်ဂ့ၤန့ၣ် သုတဘၣ်လိၣ်ပတုာ်သုတၢ်ဆီၣ်ထွဲမၤစၢၤဘၣ်. သုတဘၣ်လိၣ်သူၣ်ဟးဂီၤသးဟးဂီၤဘၣ်. သုတဘၣ်ဆိကမိၣ်လၢသုးက့ 5 မ့ၢ်ဂ့ၤ, သုးက့ 3, သုးက့ 2 မ့ၢ်ဂ့ၤန့ၣ် အကပီၤကၠီၤတီနံခံတဂ့ၤ. ပှၤသုးက့ 2 န့ၣ် အသးဟ့တီနံထဲလဲၣ် သုတသ့ၣ်ညါဘၣ်. တီနံလၢယခါမၤကမၣ်ဝဲသုးက့ 2 ထဲလဲၣ် သုတသ့ၣ်ညါဒံးဘၣ်. အဃိန့ၣ် ပှၤလဲၤဒိးထီၣ်ဒၣ်တီနံလၢပှၤကဟၢပှၤ ကလဲၤ KNU ဒီတကလုာ် ပှၤကတိၤတၢ်ပၢ နကွဲးထူဝ့န့ၣ် မၤတၢ်အၢတၢ်သီ မၤညါန့ၣ် မၤဆါလီၤကီၢ်ရ့ၣ်ဘျံးတဝဲၢ်လၢာ်လံ. မတဂၤမးတပာ်ကဲလၢခိၣ်နၢ်ဘၣ်. အဘၣ်သးလဲၤဘၣ်သးဝဲဒၣ်တဒူၣ်တထၢလၢ federal န့ၣ် လဲၤထီၣ်ဝဲ လၢပဝဲဒၣ်ဟၢမၤစၢ်အဖိ ပဒိၣ်မၤစၢ်အဖိလၢထံချၢကီၢ်ချၢခံဂၤသၢဂၤန့ၣ် ဘၣ်သးလဲၤပိာ်အီၣ်ဆၣ်စူၣ်ကံၤခံ လဲၤပိာ်ထီၣ်ဝဲဘၣ်လဲၣ်. ပှၤသ့ၣ်တဖၣ်န့ၣ် ခီဖျိလၢအီၣ်ဆၣ်စူၣ်ကံၤအတၢ်ကရၢကရိဆှၢဝဲသ့ၣ်လၢထံချၢကီၢ်ချၢလၢ ဟဲမၤလိန့ၢ်တၢ်အဃိသတးန့ၣ် အဘၣ်ပကတဲလဲၣ် ကျေးဇူးပြန်ဆပ်ရမယ် မၤဒၣ်ဝဲ. ဘၣ်ဆၣ်သနာ်က့န့ၣ် လၢပှၤခံဂၤသၢဂၤတဖၣ်အကျါန့ၣ် ပမ့ၢ်တပာ်ဘၣ်န့ၣ် ပပှၤကလုာ်ပပှၤကညီန့ၣ် အတလီၤမၢ်ဘၣ်. လၢတၢ်န့ၣ်အဖီခိၣ်န့ၣ် we have to fight for အဝဲဒၣ် independent လီၤ. အအံၤ နကွၢ်ဘၣ် KNU ခိၣ်နၢ်တနီၤနီၤတဲလၢလၢဒုးဒၣ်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  တဲဂ့ၤဆ့ၣ်နီၤတဲဖဲလၢအဝဲဒၣ် မဲၢ်စီးပူၤလီၤဒီး ပှၤကညီလၢအသံန့ၣ် အသံဒၣ်ပှၤသုးမုၢ်သံၣ်ဘိလၢတၢ်မဲာ်ညါလီၤ. နသုလဲၤကွၢ်စးသုးက့ 5 သုးက့ 3 သုးက့ 2 ပှၤသုးမုၢ်သံၣ်ဘိလၢဒုးဒၣ်သ့ၣ်တဖၣ်န့ၣ် အီၣ်မတၤဒ်လဲၣ်. အီၣ်တၢ်ညါန့ၣ် ဖှီၣ်ဖှီၣ်ယာ်ယာ်လဲလဲလီၤ. ပှၤကညီလၢအိၣ်လၢတၢ်လီၢ်ခံသ့ၣ်တဖၣ်န့ၣ် မဲၢ်စီးတထံၣ်ထံၣ် ထံဆၢကီၢ်ဆၢတထံၣ်ထံၣ် မဲၢ်စီးတထံၣ်ထံၣ် ထံဆၢကီၢ်ဆၢတထံၣ်ထံၣ် မ့ၢ်မုၢ်အ့ပူၤတထံၣ်ထံၣ် အီၣ်ကနဲၣ်ကသူဝံၣ်လီၤ. အဃိသတးန့ၣ် သုက့ၤဆိကမိၣ်ကဒါစး KNU ခိၣ်နၢ်မ့ၢ်ဟူးထီၣ်န့ၣ် သုမ့ၢ်ဆှၢတၢ်ဆီၣ်ထွဲမၤစၢၤန့ၣ် သုကဘၣ်ဆှၢ direct လၢလီၢ်ခၢၣ်သး, သုကဘၣ်ဆှၢ direct လၢလီၢ်ခၢၣ်သး, ယကတဲသု, လၢညါခါသီသံၣ်ခိၣ် campaign မ့ၢ်ဂ့ၤ သီသံၣ်ခိၣ် campaign န့ၣ် သုက့ၤကွၢ်ဘၣ်စး ပှၤသုးဖိကိးဂၤဒဲး, ပှၤတဲဝဲဒၣ်က့န့ၣ် လဲၤတုၤဝဲလဲၤတုၤဖဲဝဲဒၣ်ဃိၣ်လိာ်ကျိနံၤဒီး, ဃိၣ်လိာ်ကျိနံၤကၢၢ်ခိၣ်မးထီၣ်တတုၤဘၣ်. ဝံၤန့ၣ်လၢအဝဲဒၣ် KTG ဧါ, KTG ဧါ ဆှၢဝဲဒၣ်တၢ်ဆီၣ်ထွဲမၤစၢၤလၢသုးက့ 5 ဘုသးန့ၣ်, လဲၤတုၤဖဲလၢဃိၣ်လိာ်ကျိနံၤလီၤ. မ့ၢ်တတုၤလၢပှၤသုးမုၢ်သံၣ်ဘိအိၣ် နီတတဲတဲဘၣ်. တုၤလၢခံမးကစၢ်သ့ၣ်ညါက့ၤလၢ ဘုသးန့ၣ်တတုၤနီတတဲတဲဘၣ်. ပှၤသုးက့ 5 န့ၣ် ပှၤသ့ၣ်ညါလၢအခးလၢန့ၣ် ပှၤဆှၢတၢ်ဆီၣ်ထွဲမၤစၢၤဒီဒူၣ်ဒီထၢ, ခိၣ်နၢ်အီၣ်တူၢ်အီၣ်ကျိၤလၢ အဝဲတၢ်ဘၢၣ်စၢၤခဲလၢာ်ခဲဆ့. အအံၤန့ၣ် သုးက့ 5 န့ၣ် အိၣ်တ့ၢ်က့ၤ ဗျူဟာကုန်း တကိးလီၤ. ပတတဲလၢအအၢဘၣ်, အဂ့ၤလီၤ. ဘၣ်ဆၣ်သနာ်က့ လီၤသးကညီၤ လီၤသးဘၣ်ဒိ လီၤသးအုးတခါလၢလၢ ပပှၤကလုာ်မ့ၢ်ခးန့ၢ်တၢ်လၢကညီကီၢ်ပူၤကီၢ်စဲၣ်ပူၤန့ၣ် ဘၣ်မနုၤအဃိသတးလၢလၢ ထီဘိန့ၣ် လၢတၢ်ကစီၣ်အပူၤတဲလၢ NUG လက်အောက်ခံ, တၢ်လၢပှၤမ့ၢ်တဲလၢ NUG လက်အောက်ခံ လံဘျီဒုန့ၣ် နကဲထီၣ်ဒၣ်ပယီၤ စဲးဟးပဘံ ပယီၤတၢ်မဒီးလံ. နကဲထီၣ် အောင်ဆန်းစုကြည် တၢ်မဒီးလံ, နတကဲလၢၤဝဲဒၣ်ကီၢ်သူလ့ၤအတၢ်မဒီးလၢၤဘၣ်. အဝဲန့ၣ်လွဲၤဖးယံာ်လံယဲ. ဘၣ်ဆၣ်သနာ်က့ ပပှၤကညီဖိလၢအိၣ်လၢတၢ်မဲာ်ညါ, သုးမုၢ်သံၣ်ဘိအိၣ်လၢတၢ်မဲာ်ညါသ့ၣ်တဖၣ်န့ၣ် အတဒိးန့ၢ်ဘၣ်တၢ်ခွဲးတၢ်ယာ်လၢလၢ အကကနၣ်ဘၣ်တၢ်ကစီၣ်ဘၣ်. ပှၤမ့ၢ်မၢခး, ပှၤမ့ၢ်မၢသံ, ပှၤမ့ၢ်မၢမၤမတၤဒ်လဲၣ်ဘၣ်မၤလီၤ. တဂၤဘၣ်တဂၤန့ၣ် လဲၤသံကွၢ်တၢ်လီၤ, တဂၤဘၣ်တဂၤန့ၣ် တဲပျးဘၣ်, နတဲဘၣ်တၢ်လီၤန့ၣ်, တၢ်ကဲထီၣ်သးလၢလၢ တၢ်ချၢလၢတမ့ၢ်လၢတၢ်မဲာ်ညါဘၣ်, တၢ်ကဲထီၣ်သးလၢထံလီၢ်ကီၢ်ပူၤ, တၢ်ကဲထီၣ်သးလၢထံရူၢ်ကီၢ်သဲးပူၤ, တနၢ်ပၢၢ်တသ့ၣ်ညါနီတဂၤဘၣ်. ဘၣ်ဆၣ်သနာ်က့ တၢ်လၢနသ့ၣ်ညါနၢ်ဟူန့ၣ် ယကသူၣ်ထီၣ်ယထံသဘျ့ကီၢ်သဘျ့, ယလီၢ်ကီၢ်ယပှၤကလုာ်ပူၤဖျဲးလၢကုၢ်အလီၢ်, ယလီၢ်ကီၢ်ယပှၤကလုာ်လၢပယီၤတပၢယတၢ်ဘၣ်. ဘၣ်ဆၣ်သနာ်က့ အခိၣ်အနၢ်ခဲခဲအံၤ မၤသကိးတၢ်လၢပယီၤကပၢအဝဲသ့ၣ်န့ၣ် အတနီၤနီၤတနၢ်ပၢၢ်တၢ်ဘၣ်, အလီၤသးအုးဒိၣ်မး. ဒီးပှၤသ့ၣ်တဖၣ်န့ၣ်နာ်က့ ဒုးတၢ်ဒုးဒုးလၢလၢတၢ်သူၣ်အိၣ်သးအိၣ် တၢ်သူၣ်တုၤလီၤသးတုၤလီၤလီၤ. ခဲခဲအံၤန့ၣ် ပှၤဆါအီၣ်ပှၤ ပှၤမၤနၢၤအီၣ်ပှၤန့ၣ် တမ့ၢ်ပှၤဟးဃၢၤဘၣ်. ပပှၤကညီလၢလၢအသူအီၣ်တၢ်ကညီဒီကလုာ်စၢဖှိၣ်ကရၢသ့ၣ်တဖၣ်န့ၣ် အမၤနၢၤအီၣ်ပှၤ မၤဟးဂီၤပှၤ. ဘၣ်မနုၤအဃိသးလၢပှၤတဲဝဲဒၣ်လၢလၢ ကရၢမိၢ်ပှၢ် ကရၢမိၢ်ပှၢ်န့ၣ် တကဲတၢ်မိၢ်တၢ်ပၢ်, တၢ်လၢတၢ်မိၢ်တၢ်ပၢ်နာ်က့န့ၣ် ကဘၣ်အိၣ်မူမ့ၢ်ဂ့ၤမ့ၢ်ဝါ တ တၢ်လၢကွံန့ၣ် အမ့ၢ်ခုၣ်န့ၣ် ညၣ်အိၣ်မုာ် ညၣ်အိၣ်ရူၤ, တၢ်လီၢ်တၢ်ကျဲမ့ၢ်မုာ်ဟံၣ်တဖျၢၣ်န့ၣ် မ့ၢ်အိၣ်ဒီးတၢ်အဲၣ်တၢ်ကွံန့ၣ် နဒံၣ်နဖိန့ၣ် အတလီၤမၢ်ဘၣ်. နကွၢ်စၢ်ဝဲ ပှၤဟံၣ်ပှၤဟံၣ်တဖျၢၣ်ဘၣ်တဖျၢၣ်န့ၣ်, ပှၤကညီလၢအဒီမါဝၤခံဂၤအိၣ်ဒီးတၢ်အဲၣ်တၢ်ကွံ, ပှၤအိၣ်ဒီးဟံၣ်ဖိဃီဖိတၢ်အဲၣ်တၢ်ကွံန့ၣ်, ထီၣ်ပှၢ်ဒၣ်လဲာ်န့ၣ် တဘၣ်သးအိၣ်လီၤဆီဟံၣ်ဘၣ်. ဘၣ်သးအိၣ်လၢမိၢ်လၢပၢ်ဖဲန့ၣ်လီၤ. ဘၣ်မနုၤအဃိသးလၢ KNU ဝဲဒၣ်န့ၣ် အဒံၣ်အဖိလီၤပြံလီၤပြါညါန့ၣ် ဝးဝးလၢကညီကီၢ်အပူၤလီၤ. အဝဲသ့ၣ်ကစၢ်တကျိးဒီး က့ၤကွဲက့ၤကဒါ BGF က့ၤကွဲက့ၤကဒါ PC က့ၤကွဲက့ၤကဒါ DKBA လဲလိာ်, ပှၤဟးက့ၤအၢၣ်လီၤပှၤကိးလၢလၢယခါက့ၤထီထီၣ်နဘဲတစ့း ပှဲၤဂၤလဲၣ်. ကဲသိးဒီးပှၤခိၣ်ကပူၤန့ၣ် ပှၤတဲအီၤဝဲသ့ၣ်ယဲလီၤ. တဘၣ်နီတမံၤဘၣ်, ပမၤသကိးတၢ်သ့လီၤ. ပကမၤမတၤဒ်လဲၣ် ပတဲကျၢၤလိာ်သး ပကလဲၤ ပကမၤသကိးကဲန့ၣ်လီၤ. လၢယကဟးက့ၤတီၤလီၤ ယကဒွံလၢနဖီလာ်လီၤ. ယကထီထီၣ်ဝဲဒၣ် ကညီဒီကလုာ် တၢ်ထူၣ်ဖျဲးသုးမုၢ်ဒိၣ်ဘဲတစ့းလီၤ. မတၤတဂၤဟးက့ၤလဲၣ်. ဆံၣ်သူးဟးက့ၤဧါ, ဗိုလ်တင်ဝင်းဟးက့ၤဧါ, မီၢ်သိးဟးက့ၤဧါ, ဗိုလ်စတံဟးက့ၤဧါ, ဗိုလ်ရွှေဝဟးက့ၤဧါ, ဗိုလ်ဘံၣ်မီၤဟးက့ၤဧါ, တဂၤမးတဟးက့ၤဘၣ်, အဘၣ်လီၤ. ပှၤကညီလၢဟးထီၣ်လၢအဝဲသ့ၣ်ကျါန့ၣ် ပှၤလၢအသ့ၣ်ညါအဝဲသ့ၣ်ဂ့ၢ်လီၤ. နသုဆိကမိၣ်န့ၣ်ကလီၤ, သုလဲၤကွၢ်ဝဲ PC, PC န့ၣ် အခိၣ်သၢဂၤလွံၢ်ဂၤနာ်က့ ကွၢ်လိာ်သးမဲာ်တဲတၢ်တထံၣ်န့ၣ် ကနၣ်လိာ်သးပိာ်လိာ်သးခံလီၤ. DKBA, DKBA န့ၣ် အခိၣ်ဖဲလဲၣ်ဂၤလဲၣ်, ကိးတၢ်အိၣ်ဖှိၣ်တဲလိာ်သးတၢ်လၢ phone ပူၤ, OK, နၤနမၤတၢ်ခါန့ၣ် ယၤယကမၤတၢ်ခါအံၤ ပကမၤယဲယဲ, အဝဲကနၣ်လိာ်သးကလုၢ်တံၢ်. အါန့ၣ်န့ၣ် ကရၢမိၢ်ပှၢ်ပာ်ဝဲဒၣ်ပှၤသ့ၣ်တဖၣ်န့ၣ်လၢ ပှၤနာ်က့ၣ်, ပှၤတကျၢၤပှၤတကျံဘၣ် ပှၤဝဲဒၣ် ပှၤသ့ၣ်တဖၣ်န့ၣ် ပှၤအိၣ်ခံဂၤသၢဂၤလီၤ. ပှၤမ့ၢ်တအါကဲသိးဒီးကရၢမိၢ်ပှၢ်ဘၣ်. ပှၤကနၣ်လိာ်သးကလုၢ်အဃိသတးန့ၣ် တုၤလၢမုၢ်မဆါတနံၤညါအံၤ DKBA အီၤဒီးတလီၤပှီၢ်ဘၣ်, BGF အီၤဒီးတလီၤပှီၢ်ဘၣ်, အဝဲဒၣ် PC အီၤဒီးတလီၤပှီၢ်ဘၣ်. အတလိၣ်က့ၤအိၣ်လၢကရၢမိၢ်ပှၢ်ဖီလာ်မ့ၢ်, လၢသုကရၢမိၢ်ပှၢ်န့ၣ်ဟီ, အအိၣ်ပှဲၤဖုလဲၣ်ခဲခဲအံၤ. သုတဘၣ်ဆိကမိၣ်လၢသုကရၢမိၢ်ပှၢ်နာ်က့တဲာ်လိာ်သးတဂ့ၤနီၤ. တစဲး NUG ဘၣ်ဒီဒူၣ်, ပှၤသုးဖိလၢတၢ်မဲာ်ညါသ့ၣ်တဖၣ်န့ၣ် တစဲးပယီၤဘၣ်ဒီဒူၣ်, ပယီၤဟဲဒုးတၢ်လၢအဝဲသ့ၣ်န့ၣ် ပယီၤဟံးစိဟံးကမီၤလၢအဝဲသ့ၣ်ဖီခိၣ်, ပယီၤအ့န့ကိၤလၢအဝဲသ့ၣ်ဖီခိၣ်, တသ့လံာ်သ့လဲၢ်ဘၣ် ပှၤမ့ၢ်အ့န့ဘၣ်တူၢ်, မ့ၢ်တဲဆၢဘၣ်ညါန့ၣ် အခိၣ်အနၢ်အ့န့အဝဲသ့ၣ် အန့ၣ်န့ၣ် အဝဲသ့ၣ်တၢ်ဂံၢ်စၢ်ဘါစၢ်လဲလဲလီၤ. အဝဲသ့ၣ်တထံၣ်လီၤဝဲဒၣ်ဘၣ်. ဟးထံၣ်လၢ DKBA ကဲန့ၣ်, KTLA ကဲန့ၣ်, BGF ကဲန့ၣ်, အဝဲန့ၣ်န့ၣ် သုတၢ်အိၣ်မူဝဲန့ၣ်န့ၣ် သုကဘၣ်မၤဒံးတၢ်ဖးအါဒံးမး. အအံၤသုးက့ယဲၢ်ပူၤ ဖိးလီၤထီၣ်ဝဲကိးဖျၢၣ်ဒဲး, သုးက့ဃုပူၤ ဖိးလီၤထီၣ်ဝဲကိးဖျၢၣ်ဒဲး, သုးက့နွံနာ်က့တဲတၢ်ဖိးအိၣ်တ့ၢ်က့ၤတဖျၢၣ်လီၤ. လီၤဖဲကလီၤ, သုကလဲၤဒိးပၢသးလၢပယီၤလီၤ. အဃိန့ၣ် သုဒုးတၢ်လၢမတၤတဂၤအဂီၢ်လီၤ. ပယီၤခံဒူၣ်အ့ၣ်လိာ်သး, ပယီၤခံဒူၣ်န့ၣ် လီၢ်ကီၢ်တၢ်စိတၢ်ကမီၤကဒဲကဒဲ. ပယီၤလၢလၢအစဲးမ့ၢ်အီၤလဲဒီး ပိာ်မ့ၢ်အီၤလဲခံ, ပယီၤလၢလၢအဝဲစဲး အောင်ဆန်းစုကြည် ဒီးပိာ် အောင်ဆန်းစုကြည် အခံ, ပယီၤကဒဲကဒဲအ့ၣ်လိာ်သးဒီးလီၤဖးလီၤ. ဝံၤလီၤဒုးပှၤအီၤဒ်န့ၣ် ပလဲၤဟ့ၣ်ဂံၢ်ဟ့ၣ်ဘါပယီၤတကပၤ, ပထံၣ်အၢမ့ၢ်အီၤလဲ, သုတသ့ၣ်ညါ အောင်ဆန်းစုကြည် အတၢ်ပာ်သူၣ်ပာ်သး, သုတသ့ၣ်ညါ NUG ဝဲအတၢ်ကူၣ်ထီၣ်ဖးလီၤလၢသုဖီခိၣ်ဘၣ်. အဘၣ်လဲၣ်, မ့ၢ်အီၤလဲန့ၣ် အမံၤထီၣ်သၣ်လီၤလၢမၤသံမၤဝီဝဲဒၣ် ပှၤကီၢ်ပယီၤဖိ လၢအမၤဟးဂီၤဒၣ် human rights ဟီၣ်ခိၣ်ဖိတၢ်ခွဲးတၢ်ယာ်, အနးမဲာ်စိ လၢအမံၤန့ၣ်တဂ့ၤတဝါဘၣ်. အဃိသတးန့ၣ် ပယီၤကဒဲကဒဲ မၤအ့ၣ်လိာ်သး ဂုာ်န့ၢ်လိာ်သးယၤ အနး ဒ်သိးဒီးလၢလၢ အဝဲတဂၤအမံၤကလီၤမၢ် အဝဲပယီၤန့ၣ် အမ့ၢ်လီၤမၢ်ဖုလၢ အဝဲမၤအၢမၤသီတၢ်တဖုန့ၣ် အကအိၣ်တ့ၢ်က့ၤလၢ အဖျါလၢမၤဂ့ၤမၤဝါတၢ်တဖု. ဘၣ်ဆၣ်သနာ်က့န့ၣ် ပယီၤခံဖုလၢအ့ၣ်လိာ်သးန့ၣ် အတၢ်တိာ်အတၢ်မုၢ်လၢ်လၢကလုာ်ဒူၣ်အဖီခိၣ်, အတၢ်တိာ်အတၢ်မုၢ်လၢ်လၢလၢပပှၤကညီအဖီခိၣ်န့ၣ် ဒ်ဒ်သိးလီၤ. လၢပကဘၣ်ကဲန့ၢ်အဝဲသ့ၣ်ကုၢ်လီၤ. လၢအကဟ့ၣ်ပှၤ တၢ်ခွဲးတၢ်ယာ်တၢ်သဘျ့န့ၣ် သုတဘၣ်လိၣ်ဆိကမိၣ်မုၢ်လၢ်နီတဘျီဘျီတဂ့ၤ. ဝံၤန့ၣ် ကဘၣ်လဲၤသဒိးအဝဲသ့ၣ်န့ၣ် KNU န့ၣ် တကဝၤလီၤနီၤ, တလၢာ်ဘၣ်နီၤ. လဲၤဒိးသန့ၤသးလၢ NUG, NUG န့ၣ် ဆ့ၣ်နီၤတဲလၢစပွဲခိၣ်ကၢသးဒီးတီနံၤကိးနံၤဒဲးလီၤ. အတမၤတၢ်နီတမံၤမံၤဘၣ်. လက်တွေ့တအိၣ်နီတခါခါဘၣ်. ခဲခဲအံၤ ကၢသးဒီးသ့ၣ်အဝဲသ့ၣ် မၤဝဲဒၣ် NUG အပှၤသ့ၣ်တဖၣ်ကဒိးန့ၢ်ဘၣ်တၢ်ဆီၣ်ထွဲမၤစၢၤအါအါလၢကမျၢၢ်အိၣ်န့ၣ်, လဲၤသၢအီၣ်ဒၣ်ရခိုင်, လဲၤသၢအီၣ်ဒၣ်ကချ့ၣ်, သၢအီၣ်ဝဲဒၣ်ကရ့ၣ်နံၤတၢ်ဒုးတၢ်ယၤ, ဝံၤန့ၣ်လဲၤမၤစၢၤဝဲဒၣ်မ့ၢ်တလါန့ၣ်တကလီၢ်ဧါ, တလါန့ၣ် 4 မၢ 5 မၢဧါ, တလါလဲၤဘၣ်ပၠးအသးဘျီန့ၣ် အလူၤခံ ဘၣ်ဆၣ်သနာ်က့လၢအလူၤခံအဖီခိၣ်န့ၣ် အတဘၣ်ဆဲးလီၤသးလၢ NUG PDF ဒုးတၢ်နီတခါခါဘၣ်. တဲလီၤဝဲတခါခါလၢ အဲၣ်ဒိး NUG လဲၤအီၣ်ခံ PDF ဒ်မြို့ကိုသိမ်းပိုက်နေတဲ့ ဘာတွေညာတွေ တခါ နင်တို့ကြားဘူးလား။ ရခိုင်ကတော့ မြို့သိမ်းပါပြီဟဲ့, ဂဲၤကလံၣ်ထီၣ်လံ ပှၤကညီမုၣ်န့ၣ် နသုထံၣ်ယၤန့ၣ် အအံၤပှၤကညီလၢအဒုးတၢ်လၢသုးက့ 5 မ့ၢ်ဂ့ၤ, သုးက့ 3 သုးက့ 2 န့ၣ် အဒုးတၢ်လၢအကမၤထီၣ်အထံသဘျ့ကီၢ်သဘျ့ကိးဂၤဒဲးလီၤ. အတလဲၤဒုးန့ၢ်ပယီၤတၢ်သဘျ့ဘၣ်. KNU ဝဲဒၣ်န့ၣ် ပာ်ဝဲဒၣ်လၢ ဖိမ့ၢ်လီၤခဲလၢာ်ခဲဆ့, အကွၢ်ဒၣ် NUG လၢထံချၢကီၢ်ချၢ လၢကဟးစံယိဝဲဒၣ် ကီၢ်ခိၣ်ကီၢ်နၢ်လၢထံချၢကီၢ်ချၢ ကဆီၣ်သနံး မင်းအောင်လှိုင် အဝဲသ့ၣ်ဘၣ်သးဆီၣ်လီၤသနံး မင်းအောင်လှိုင် န့ၣ် ဟဲဒိးသန့ၤသးလၢကလုာ်ဒူၣ်လီၤ. မ့တမ့ၢ်လၢ အဘၣ်သးဆီၣ်သနံး မင်းအောင်လှိုင် ဘၣ်န့ၣ် အတဟဲဒိးသန့ၤသးလၢပှၤနီတခီခီဘၣ်. ဘၣ်သ့ၣ်သ့ၣ်န့ၣ် အောင်ဆန်းစုကြည် န့ၣ် အခးတုၤလီၤန့ၣ် ဘိန့ၣ်လၢကလုာ်ဒူၣ်ကျါဒံး ဝံၤန့ၣ် အဝဲသ့ၣ်အီပီသံတဒူၣ်န့ၣ် နကွၢ်စၢ် ဗိုလ်ချုပ် သဲၣ်န့ၣ် ဘၣ်ကွၢ်ထွဲလၢ PDF နၢ်က့ၣ်သံကျူသံတဒူၣ်န့ၣ် ဝဲန့ၣ်န့ၣ် ဟ့ၣ်လီၤသးလဲလိာ်လၢကီၢ်ကရ့ၣ်န့ၣ် ခဲခဲအံၤ ဗိုလ်ချုပ် သဲၣ် နာ်က့န့ၢ်ဘၣ်တၢ်ခိတၢ်သွဲလံလၢကျဲပှၤအိးထီၣ်ဝဲတဘိန့ၣ်, ဒၣ်ဘီ နာ်က့န့ၢ်တၢ်ခိတၢ်သွဲလံလၢပှၤအိးထီၣ်ဝဲ အ percent 20, တၢ်လၢလၢအဝဲဒၣ်ကျဲတဘိန့ၣ် အ percent 20 ပှၤဟးဒီတနံၤဒီတနၤ, တနံၤတနံၤန့ၣ် က့နုာ်လီၤလၢအကလီၢ်လၢ 400 500 န့ၣ် အ percent 20 န့ၣ် တမ့ၢ်တၢ်စးစးဖိဝဲ အနီၢ်ကီၢ်န့ၣ် အဝဲသ့ၣ်တလိၣ်ဘၣ်ထံဖိကီၢ်ဖိကမျၢၢ်တၢ်ဆီၣ်ထွဲမၤစၢၤဘၣ် ပှၤတဒူၣ်န့ၣ်, အဝဲသ့ၣ်မ့ၢ်အီၣ်မ့ၢ်အီလၢအပှၤသုးမုၢ်သံၣ်ဘိသ့ၣ်တဖၣ် ယိယိသးသးဖိ, မ့ၢ်အီၣ်မ့ၢ်အီလၢအပှၤသုးမုၢ်သံၣ်ဘိလၢ တအီၣ်တူၢ်အီၣ်ကျိၤ အီၣ်လံၣ်အီၣ်လီဒၣ်အပှၤကလုာ် အပှၤသုးမုၢ်သံၣ်ဘိဘၣ်န့ၣ် အပှၤသုးမုၢ်သံၣ်ဘိန့ၣ် ကအီၣ်ဘၣ်ကသူကိးနံၤဒဲးလီၤ. ခဲခဲန့ၣ် ထုးထီၣ်န့ၢ်ပှၤလၢပယီၤ brand ခီၣ်ဖံးအဆ့ကၤဟးဆါန့ၢ်ဝဲ, ဟးကၠီၤညါန့ၣ် Hollywood ခွါတဒူၣ်န့ၣ်, ကယံာ် Hollywood တဒူၣ်န့ၣ်, အဝဲဒၣ်စ့ၣ်တၢ် Hollywood တဒူၣ်န့ၣ်, စံးဘှါယဲအါတမံၤတဒူၣ်န့ၣ် ဟးကၠီၤညါန့ၢ်ဝဲဒၣ် ပ PDF ဖိသ့ၣ်တဖၣ်န့ၣ် အခီၣ်ဖံးခီၣ်မတၤ, ပှၤကညီလၢကဒုးတၢ် ပျီပျီရှဲရှဲကဒုးန့ၢ်ဝဲဒၣ်အထံသဘျ့ကီၢ်သဘျ့ဒီး တအိၣ်မူဒ်သိးဒီးစီၤကီၢ်သ့ၣ်ဒၣ်ဘီသ့ၣ် အဲၣ်စ့ဝါသ့ၣ်တဒူၣ်န့ၣ်, အိၣ်တနံၤအဲၣ်စ့ဝါလၢမူဂ့ၤခံဂၤန့ၣ် ဒိလီၤမုာ်တၢ်ဂီၤကနးမုာ်ခံဂၤန့ၣ်, မူဂ့ၤတဂၤန့ၣ် လီၤဂာ်မုာ်လၢ homeless အီၤမုာ် လၢယၤခါန့ၣ် အဲၣ်စ့ဝါတဲယၤန့ၣ် မူဂ့ၤန့ၣ် ကဲန့ၣ်ကဲန့ၣ်, ပှၢ်မူဂ့ၤန့ၣ် မၤအၢမၤသီ ကဲန့ၣ် တၢ်ဂုၤဒၣ်ကဲန့ၣ် အသးတကဆှီဘၣ် မ့ၢ်မတၤဒ်လဲၣ် ပှၢ်တဲအီၤ မူဂ့ၤအဂ့ၢ်န့ၣ် အိၣ်အဲၣ်စ့ဝါန့ၣ်လီၤ. ခဲခဲအဲၣ်စ့ဝါဟးဒိးက့ၤအခံတဘၣ်လၢၤဘၣ်, ဟးဆ့ၣ်နီၤက့ၤတၢ်ခုၣ်တၢ်ကဘၣ်တအိၣ်လၢၤဘၣ်ဒီး အဘၣ်က့ၤဒိးသန့ၤသးလၢမတၤလီၤ, ဘၣ်က့ၤဒိးသန့ၤသးလၢပှၤကညီလၢဟးတဲဟးဂီၤဝဲတဒူၣ်န့ၣ် တၢ်လၢအဲၣ်စ့ဝါန့ၣ် အၢထဲလဲၣ်နသ့ၣ်ညါ, အအံၤဒၣ်ဘီခးတၢ်, ဆၢန့ၢ်ဟၢ BGF ဆၢန့ၢ်ဒၣ်ဘီကျိချံကျိသၣ်, ပှၤသုးက့ယဲၢ်ခးတၢ် BGF ဆၢန့ၢ်ကျိချံကျိသၣ်, မၢ်မိၢ်တသ့ၣ်ညါဘၣ်. မၢ်မိၢ်အီၤဒ်န့ၣ် အဲၣ်ဒိးဒၣ်လၢ BGF န့ၣ် လီၤမၢ်ဝဲလၢကညီကီၢ်အပူၤ, အဃိန့ၣ် မၢ်မိၢ်တဲလီၤဝဲဒ်အီၤလၢတၢ်ကစီၣ်အပူၤ ကဲသိးဒီးလၢမ့ၢ်အီၤလဲၤအီၤဒီးထံၣ်ကမၣ်ထီၣ်ဝဲ BGF, ကဲသိးမ့ၢ်အီၤလဲၤလၢ BGF န့ၣ် က့ၤခးကဒါလီၤသးဒၣ်ဝဲ ခဲခဲနာ်က့တမ့ၢ် BGF ပှၤနာ်အီၤ 100% ဒ်သိးလၢညါခါလဲၣ်. လၢညါခါမး ပပှၤကညီမးခးဖိတဖျၢၣ်မးတလီၤဘၣ်. ခဲခဲအံၤ သုးက့ဃုသုးက့ယဲၢ် ခးဖိလီၤလဲလိာ်န့ၣ်လၢအမဲရကၤတၢ်ဘျုးတၢ်ဖှိၣ်လီၤ. BGF တၢ်ဘျုးတၢ်ဖှိၣ်အဃိသတးန့ၣ် ခးဝဲလီၤ. BGF တၢ်ဖံးတၢ်မၤတၢ်ခူသူၣ်တဒူၣ်န့ၣ် အဲၣ်စ့ဝါလဲၤတဲမၢ်မိၢ် မၢ်မိၢ်ပျၢ်လီၤ တဲဟးဂူာ်တဲဟးဂီၤ တဲဖျါထီၣ်တၢ်ဂ့ၢ်တၢ်ကျိၤလၢပျီ တၢ်လၢအဲၣ်စ့ဝါန့ၣ်လီၤနၢ်ဟူဧါ. တၢ်န့ၣ်ပှၤပိာ်မုၣ် အမ့ၢ်ကဲပိာ်မုၣ်န့ၣ် အဒၢအဖိသၢဂၤလွံၢ်ဂၤအပၢ်တအိၣ်ဘၣ်. ဝံၤန့ၣ်လၢအခါန့ၣ် ယၤနၤယၤဘါဒ့ညါဒ့န့ၣ် အဲၣ်စ့ဝါလဲၤဆှၢန့ၢ်မၢ်မိၢ်တၢ်ကစီၣ် လၢညါခါ ဘိၣ်အ့ဝါန့ၣ်ဆှၢပယီၤဧါ, မ့ၢ်အဝဲဒၣ် ဘိၣ်စတံန့ၣ်ဆှၢပယီၤဧါ, မ့ၢ်တဂၤလဲၤဆှၢန့ၢ်မၢ်မိၢ်တၢ်ကစီၣ်လဲၣ် အဲၣ်စ့ဝါ. အအံၤ အဲၣ်စ့ဝါတဲဝဲဒၣ်ကလဲၣ် မၢ်မိၢ်တဲဒၣ် အဲၣ်စ့ဝါလဲၤတဲအီၤလၢ ပှၤကီၢ်ချၢလၢအမဲရကၤကီၢ်တဂၤဆှၢလီၤန့ၢ်အီၤစ့ dollar တကလး, တကလးဘျီဒ်န့ၣ် သုးခိၣ်ကျၢၢ်နဒါန့ၣ် လဲၤဟ့ၣ်လီၤအဲၣ်စ့ဝါ 30,000 လီၤ. မ့ၢ်ပှၤကညီလၢအဆှၢန့ၢ်ဝဲဒၣ်အဲၣ်စ့ဝါအစ့တခါန့ၣ် မတဂၤလဲၣ်. အဲၣ်စ့ဝါန့ၣ် ယကတဲနၤအဲၣ်စ့ဝါ, မတဂၤလၢအဆှၢနၤစ့လၢ dollar တကလးလဲၣ်. ဒီးသုးခိၣ်ကျၢၢ်တလဲၤဟ့ၣ်နၤဘၣ်နတဲ, ဟ့ၣ်ယၤပှၤတဂၤန့ၣ်အမံၤတထံၣ်, မ့ၢ်အဆှၢဝဲဒၣ်နီၢ်ကီၢ်ဧါ, မ့ၢ်ဆှၢနီၢ်ကီၢ်ခီဒ်န့ၣ် နစ့တကလးယကလီၤက့ၤနၤ. ပှၤကညီကအိၣ်လၢထံချၢကီၢ်ချၢကဆှၢန့ၢ်နၤစ့တဂၤတကလးတီတီန့ၣ်, လၢ dollar န့ၣ်, တၢ်နဆိကမိၣ်န့ၣ် ပှၤဟဲအိၣ်ကီၢ်ချၢအံၤ ပှၤဟးဒ့န့ၢ် အဝဲဒၣ်စ့လၢသ့ၣ်လၣ်န့ၣ် လၢအဲၣ်စ့ဝါအဃိန့ၣ် ပှၤဟံၣ်ဖိဃီဖိလီၤဖးဒီဒူၣ်, လၢထံချၢကီၢ်ချၢလၢထံလီၢ်ကီၢ်ပူၤ, ဝံၤန့ၣ် ပှၤမၤန့ၢ်ပှဲၤဘၣ်န့ၣ် ပှၤဘၣ်သးဆီၣ်ထွဲအဲၣ်စ့ဝါလၢကခးတၢ်န့ၣ်, ပှၤမၤတၢ်လၢမုၢ်ဃုနံၤမုၢ်အိၣ်ဘှ့နံၤ ပှၤဆှၢန့ၢ်အဲၣ်စ့ဝါ ပှၤပာ်ဖှိၣ်ထီၣ်သး အဲၣ်စ့ဝါလိၣ်ဘၣ်မတၤဒ်လဲၣ် တလါတပှဲၤဘၣ်န့ၣ် တၢ်ခဲလၢာ်လၢပှဲၤလၢအဲၣ်စ့ဝါအဂီၢ်, အဲၣ်စ့ဝါသးတဆးဘၣ်. ဖုဘီကဟ့ၣ်အီၤမတၤဒ်လဲၣ်, ယၤနၤကဟ့ၣ်အီၤမတၤဒ်လဲၣ်, ဖဲလၢအဝဲက့ၤလၢ KNLA သီသီခါမး ဝါ face page celebrate အီၤလၢမဲဆီးပူၤန့ၣ် ဘၣ်မတၤဒ်အဃိသတးလဲၣ်. သုတလီကီသုထံသုကီၢ်ဘၣ်, သုမၤတၢ်ပၢၢ်ဆၢ သုသးတအိၣ်တၢ်ပၢၢ်ဆၢဘၣ်, သုသးအိၣ်လၢသုဟးလီကီတၢ် သုဟးမၤအိၣ်မဲာ်အဃိသတးန့ၣ် သုလီၤဘၣ်တၢ်ကီတၢ်ခဲခဲခဲအံၤ. ခဲခဲအံၤန့ၣ် နဲနဘၣ်ဟးဒိးသန့ၤသးလၢမတၤတဂၤလီၤ အဲၣ်စ့ဝါ, ပှၤကညီလၢနဟးတဲအၢတဲသီတဒူၣ်န့ၣ်လီၤမး. က့ၤလီၤကၠီၤပၠး KTLA အကျိဒီဒူၣ်ဒီထၢ, ပှၤတတဲတၢ်နီတမံၤမံၤဘၣ်. ဝံၤန့ၣ် ခဲခဲတလီကီဝဲကီၢ်ချၢစ့လၢၤဘၣ်, ပှၤကီၢ်ချၢန့ၣ် ကဲန့ၣ်ကဲန့ၣ် အဘၣ်လီၤ. နမါဖိသၣ်မၢ်မိၢ်တဂၤန့ၣ် အလူၤဘၣ်ခးန့ၢ်နၤလၢ အဝဲဒၣ် Australia လဲလိာ် တကးဒံးဘၣ်န့ၣ်, အလူရှင် အမေရိကန်မှာ မဝင်နဲ့လို့, ဝင်မယ်ဆိုရင် အဲ့ဒီ ကျည်ဆံတွေ ပြည့်နေပါပြီနော်, ဘာတွေညာတွေ, ဒါလည်း အမေရိကန်လူကနေပဲ ဟို သူမျှော်လင့်နေတာပဲလေ. မဲာ်ဆှးတသ့ဘၣ်. တဲတၢ် video လီၤပၠးလၢ social media ပူၤ, ပိာ်ထီၣ်ပၠးခီၣ်ယဲဒီးကဲသထ့, ခဲခဲနဟးကဲအီၣ်သဒီစါလံဧါ. နၤန့ၣ်နဂိၤလၢ်မး, နၤန့ၣ်နမါအိၣ်လၢသုးက့ယဲၢ်တဂၤဒ်နဟါ, အိၣ်လၢဘူးလၢမုၢ်ယုၢ်န့ၣ်, ဘၣ်သ့ၣ်မုၢ်ယုၢ်ပူၤလီၤ. နပှ့ၤန့ၢ်အီၤဟံၣ်တဖျၢၣ်န့ၣ်နွံကလီၢ်, တၢ်ဂီၤတၢ်ဖှီၣ်တအိၣ်ဘၣ်အဃိန့ၣ် ကဲကဲကစၢ်ဟးလီၤဆါလီၤက့ၤဝဲ. က့နွံကလီၢ်လၢနပှ့ၤန့ၢ်နမါသး, နမါဖိသၣ်အဟံၣ်န့ၣ်, နမါသးပှၢ်ဒ်နဟးဒိးငါအိၣ်လၢဟံၣ်, နမါဖိသၣ်နပှ့ၤန့ၢ်လၢဟံၣ်, က့နွံကလီၢ်နလဲၤန့ၢ်ဖဲလဲၣ်. ဟဲမၤအီၣ်တၢ်ပၢၢ်ဆၢလဲၤလဲၤလီၤ. မ့ၢ်အဲၣ်စ့ဝါန့ၣ် မ့တမ့ၢ်လၢ ဟဲနုာ်လီၤလၢသုးခိၣ်ကျၢၢ်နဒါသ့ၣ်, ဖုဘၣ်ဝါသ့ၣ်အဲၣ်အီၤ သုးခိၣ်ကျၢၢ်နဒါသ့ၣ်အဲၣ်အီၤဘၣ်န့ၣ်, အဲၣ်စ့ဝါမးဝဲတသ့ၣ်ညါနီတဂၤဘၣ်. လၢနၢ်ကုန့ၣ် မၤပၠးဝဲဒၣ်ဖးလဲၢ်ဖးလဲၢ်ယဲသိးနၢ်လ့န့ၣ်, အိၣ်လၢဘီကီးကၢၣ်သံကျူသံဖံးအီၣ်မၤအီၣ်ဘျီဟဲက့ၤလီၤမၤတၢ်ပၢၢ်ဆၢ တသ့ၣ်ညါသမိုင်း, တသ့ၣ်ညါကီၢ်ခိၣ်စီၤဘၣ်အူကၠံအဂ့ၢ်အကျိၤ, တၢ်လၢပှၤကဲသုးန့ၣ်မး ပှၤကဘၣ်သ့ၣ်ညါဝဲဒၣ် ပပှၤကညီဖိအသမိုင်း, ကဘၣ်သ့ၣ်ညါဒၣ်တၢ်လၢပှၤမၤတၢ်ပၢၢ်ဆၢန့ၣ် ကဘၣ်ပာ်သူၣ်ပာ်သးကဲလဲၣ်. တၢ်ပၢၢ်ဆၢတဖျၢၣ်န့ၣ် အခီပညီကဲလဲၣ် မ့ၢ်တသ့ၣ်ညါဝဲဒၣ်ဘၣ်. အဃိသတးန့ၣ် မၤအီၣ်ဝဲဒၣ်တၢ်ပၢၢ်ဆၢဒီဒူၣ်ဒီထၢန့ၣ်, ကဲဝဲဒၣ်မ့ၢ်သးဒီဒူၣ်ဒီထၢန့ၣ် နမၢဝါအဲၣ်စ့ဝါက့ၤလီၤ direct, တမ့ၢ်လၢဖုဘၣ်ဝါသ့ၣ် သုးခိၣ်ကျၢၢ်နဒါသ့ၣ်အကျါဘၣ်, ဒီးသုးခိၣ်ကျၢၢ်နဒါသ့ၣ်မ့ၢ်တဘၣ်ခွဲးထွဲးထီၣ်အသးဘၣ်န့ၣ်, အဲၣ်စ့ဝါန့ၣ် ကဲမတၤတဂၤလဲၣ် မ့ၢ်ဝဲတသ့ၣ်ညါနီတဂၤဂၤဘၣ်. ပှၤဒုးတၢ်စဲးနီၣ်န့ၣ် အိၣ်လၢသုးက့ယဲၢ်န့ၣ်, ပှၤဒုးတၢ်စဲးနီၣ်န့ၣ် အိၣ်လၢသုးက့သၢန့ၣ်, ပှၤဒုးတၢ်ဖိန့ၣ် အိၣ်လၢသုးက့တၢ သုးက့ခံန့ၣ်, သုးက့ဃုလၢ သုးက့ဃုတဘ့ၣ်ဘ့ၣ်န့ၣ် မ့ၢ်သးခးအီၣ်တၢ်လဲၤလဲၤလီၤ, ခးအီၣ်စံးဘှါယဲလဲၤလဲၤလီၤ. ဖဲလဲၣ်ဖဲမုၢ်ကလၢ R2K န့ၣ် BGF ဟၢသုးရ့ၣ်နီၣ်ဂံၢ်မတၤဒ်လဲၣ် ဆှၢဒီး အဝဲဒၣ်ပယီၤသုးဒီးလံ. အံၤဖဲအပူၤကွံာ် 7 နၣ်ရံၣ်န့ၣ်ဒီး KIC တဲလီၤကဒါဝဲဒၣ်ဒီး လၢအပူၤကွံာ်ခံသီသၢသီန့ၣ် တဲဝဲဒၣ် BGF လဲၤလၢသုးက့လွံၢ်န့ၣ် လၢပယီၤသုးမီၤစိရိၤ, အအံၤက့ၤရှဲပၠးလီၤက့ၤဝဲတနံၤညါအံၤဒီး KIC ဘၣ်ဃးဒီးလၢ BGF လဲၤလၢသုးက့လွံၢ်န့ၣ် တၢ်မၤလီၤမုၢ်လီၤဖးပပှၤကညီလီၤ တဲဝဲဒၣ်. ပှၤရၤလီၤတၢ်ကစီၣ်အဝဲသ့ၣ်န့ၣ်လီၤ. ပှၤက့ၤဖံးကဒါတၢ်ကစီၣ်အဝဲသ့ၣ်န့ၣ်လီၤ. တၢ်ကစီၣ်မတၤဒုသန့လဲၣ်. အအံၤအမါမးမိၢ်တဂၤန့ၣ် တဲဝဲဒၣ်ပှၤလံၣ်အီၣ်ကျိၣ်အစ့, ပှၤကညီလၢလံၣ်အီၣ်ကျိၣ်အစ့န့ၣ် အိၣ်အဝၤအဲၣ်စ့ဝါတဂၤန့ၣ်လီၤ. စ့လၢဟဲလီၤန့ၣ် အဲၣ်စ့ဝါ ကၠီၤဝဲတၢ်လၢာ်ပျီ, ကၠီၤပၠးလၢပှၤကျိပှၤဝၣ် ကၠီၤပၠးလၢပှၤတၢ်ဖိတၢ်လံၤခဲလၢာ်. ခဲခဲအံၤမၤသးလီၤ. နမဲာ်သၣ်မးတနီသီလဲၤ ယုၢ်လံၣ်လၢမုၢ်, ယုၢ်လံၣ်မးလဲၤဒီးနမၤသၣ်ဒံးမုၢ်. တၢ်လၢပှၤကညီန့ၣ် ကျေးဇူးကန်း ကျေးဇူးမဲ့ န့ၣ် အနီၢ်ဒါယါန့ၣ် တၢ်တခါန့ၣ်လီၤ. နအဲၣ်စ့ဝါ, နဖးသီခါရၤဒဲဒၣ်, ပှၤတဲသီခါတဒုးတၢ်, သီခါဒုးအီၣ်ဘၣ် သီခါက့ၤမၤပှၤလံၤလီၤဒီး, သီခါက့ၤမၤ, သီခါက့ၤလၢညါခါတဘျီ မၤပှၤလံၤအဘ့ၣ် 10 ညါဒီး, အကစၢ်တဲလီၤဒီး, ပှၤလံၤတဘ့ၣ်ဒီးတဘ့ၣ်န့ၣ်မးန့ၣ် ပျးဝဲဒၣ်လၢအမိၢ်ပှၢ်တဂၤတဂၤဒံးဒီး အအံၤတၢ်ပိာ်မုၣ်လၢလၢအဝဲပျးလီၤဝဲဒၣ်လၢတၢ်ဖီၣ်လီၤသးနါပှၢ်, တစိၤလၢသး ကအိၣ်အဲၣ်ဒိးနၤ မ့ၢ်မတၤဒု, ဘၣ်ဒ်န့ၣ် bye bye အိၣ်မဟါ, တၢ်ပိာ်မုၣ်တဂၤန့ၣ်နာ်က့, တၢ်န့ၣ် အဂၤ 10 ဆူဖီခိၣ်လံဟီ, ဖးသီခါဒုးပှၤလံၣ်ဘျဲလံဒီး လုၢ်အီၣ်က့ၤပှၤလံၣ်တန့ၢ်ဘၣ်လီၤ ဘၣ်လဲၤလၢတၢ်မဲာ်ညါဝဲ, တလိၣ်တဲဆဲးအတၢ် သုလဲၤတၢ်မဲာ်ညါနာ်က့ သုဒိးန့ၢ်မတၤတဂၤတၢ်လီၤ. သုလဲၤဒိးန့ၢ်မးမိၢ်တၢ်, သုလဲၤမၤအီၣ်သုးတူၢ်ငါ, သုလဲၤဒိးငါလီၤသုသး, ပှၤမၢသု, သုမၢပှၤအလူၤခးန့ၢ်သု, ဝံၤလီၤသုဘၣ်ပၢပၠးသးလၢတၢ်မဲာ်ညါ, သုသုးမုၢ်သံၣ်ဘိ စုမ့ၢ်ကၢ်ခီၣ်မ့ၢ်ကၢ်မ့ၢ်သံဒီးဝံၤ, သုဝဲသုကွၢ်ကျိၣ်ကွၢ်စ့, နသုကွၢ်ဝဲဒၣ်လၢသုမံၤမ့ၢ်ထီၣ်သၣ်မ့ၢ်ထီၣ်ဘၣ်လီၤဒီး, ပှၤသုးဖိသံမးသုတခဲ လဲၤထီၣ်စခါတဖျၢၣ်တဖျၢၣ်န့ၣ် ပှၤသုးဖိသံထဲလီၤ. အဲၣ်စ့ဝါခဲဧါ, အဲၣ်စ့ဝါမံၤအိၣ်မ့ၢ်အိၣ်ဒံးဘၣ်လီၤ. တၢ်အဲၣ်စ့ဝါမ့ၢ်လဲၤတၢ်လီၢ်တတီၤဘျီန့ၣ် ပှၤသံတဒူၣ်န့ၣ်သံလီၤ, ပှၤဘၣ်ဒိတဒူၣ်န့ၣ်ဘၣ်ဒိလီၤ, ပှၤမံၤထီၣ်ပှၤမံၤထီၣ်လၢအဲၣ်စ့ဝါဒီး မ့ၢ်မိၢ်မၢတပှၢ်ဝဲလဲၤခးရွှေကုက္ကို, ပှၤကညီဖိလဲၤဝၢ်လီၤရွှေကုက္ကို, အဲၣ်စ့ဝါတဂၤန့ၣ် တလဲၤဝၢ်လီၤန့ၣ် မ့ၢ်မိၢ်ဒံးဘၣ်လီၤ. တၢ်န့ၣ်အဲၣ်စ့ဝါအသုးခိၣ်ဒီး, အဲၣ်စ့ဝါလဲၤအါကိးအီၣ်ဝဲဒၣ်လၢပှၤနါစိၤယဲန့ၣ်လီၤဒီး, ကဲန့ၣ်ပယီၤအကုၢ်ခံဂၤလၢာ်န့ၣ် လၢညါခါအီၤဒုးအိၣ်လၢ KTLA ခါန့ၣ် ကဲခ့ယုၢ်ကဲဘီသိၣ် က့ၤကဒါလၢနထံၣ်ဘၣ်လီၤ. ကဲထီၣ်မုာ်လၢတၢ်မံညီၤမုာ် တက့ၤဒံးဘၣ်ခါဒုး ဆိကမိၣ်ပှၤကညံးအီၤလၢက့, ပှၤကတဲအီၤလၢတလိၣ်ဘၣ် နမ့ၢ်ခးန့ၣ် ပကမၤကဲနၤကဲန့ၣ်ကဲန့ၣ် ပကဝဲဒၣ်နၤကဲန့ၣ် ဘၣ်လီၤနဘၣ်ဟးလူၤဃု အလူၤငွေလိ NUG အပှၤသ့ၣ်အိၣ် ပှၤဆိၣ်ခ့အိၣ်အီၤဒုး တဲအီၤဒုး အိၣ်လၢ KNU တၢ်ပၢတၢ်ပြးဖီလာ်, ပှၤဆိၣ် KNU 24 နၣ်ရံၣ် လဲၤဃ့ဝဲတၢ်မၤစၢၤပူၤ, အန့ၣ်န့ၣ်အဲၣ်စ့ဝါ, သုဆိကမိၣ်န့ၣ် အဲၣ်စ့ဝါန့ၣ် အကဲပှၤကညီအဂ့ၤဧါ, တၢ်န့ၣ်သ့ၣ်စးဖီၣ်သမါ သုမ့ၢ်တနာ်ယၤန့ၣ် အဲၣ်စ့ဝါန့ၣ် သုလဲၤစးစၢဝါဒံး, အဲၣ်စ့ဝါန့ၣ် သုလဲၤစးစၢဝါလၢ KNU တၢ်ကရၢကရိအပူၤန့ၣ်, ခဲခဲအံၤန့ၣ် အသုးနီၣ်ဂံၢ် KNLA အသုးနီၣ်ဂံၢ် အနီၣ်ဂံၢ်မနုၤလဲၣ်, အဲၣ်စ့ဝါန့ၣ် အသုးနီၣ်ဂံၢ်မးတအိၣ်စၢၢ်လိာ်ဘၣ်လၢတၢ်ကရၢကရိအပူၤန့ၣ်, မုၢ်တနံၤန့ၣ် အယၤဝဲကဒုးဆဲးသးလဲလိာ်, အထံအကီၢ်မ့ၢ်န့ၢ်န့ၣ် အသုးနီၣ်ဂံၢ်မးတအိၣ်, အကလဲၤန့ၢ်လီၤလးမတၤဒုလီၤ, အဲၣ်စ့ဝါခဲအံၤလီၤလးမတၤဒုလီၤ. အိၣ်ထီၣ်ဝဲတၢ် ဟးဒိထီၣ်ဝဲတၢ်ဂီၤ, ဒုးန့ၢ်ပယီၤတၢ်လီၤ. ဃ့အိၣ်တၢ်လၢ အပှၤကလုာ်ကမျၢၢ်ဘၣ်ဖှီၣ်ဘၣ်နးကျါ မုၣ်ကမဲဖိဃဲကျါဘျီန့ၣ် လဲၤဒုးန့ၢ်ပယီၤတၢ်လီၤ. ကဲသိးဒီးလၢအမါ မူဂ့ၤအမါသ့ၣ် NUG တဖှဲးန့ၣ် အကန့ၢ်တၢ်သဘျ့ချ့ချ့ ကန့ၢ်တၢ်စိတၢ်ကမီၤချ့ချ့န့ၣ် ပှၤမူဂ့ၤသ့ၣ်တဒူၣ်န့ၣ် ဟ့ၣ်လီၤသးတပှၢ်တၢၢ်လီၤမိၢ်လၢလံနဒံဧါ. နကွၢ်မူဂ့ၤအမဲာ်သၣ်တဘ့ၣ်န့ၣ် ဒိလီၤတၢ်ဂီၤလၢအဲၣ်စ့ဝါန့ၣ် ဖဲယရှဲန့ၣ်သုလဲၤကွၢ်ပၠးမး. မဲာ်သၣ်လီၤမ့ၢ်လၢ ယုၢ်လီၤတဲာ်လၢမဲာ်ထံကျါအီၤမး, တလီၤဂာ်မ့ၢ်သုးခိၣ်သုးနၢ်လၢၤမး. လၢပယီၤမဲာ်ညါန့ၣ် ဆဲးသံဃံဆဲးလၤသးတပှၢ်ကတၢၢ်လီၤ. အန့ၣ်န့ၣ် မုၢ်မဆါတနံၤညါအံၤ ပှၤကညီလၢအမံၤဒိၣ်သၣ်ဖျါသ့ၣ်တဖၣ်န့ၣ် အဒုးတၢ်လၢပယီၤအဂီၢ်, အဒုးန့ၢ်တၢ်လၢ အောင်ဆန်းစုကြည် အဂီၢ်, အမၢပပှၤသုးမုၢ်သံၣ်ဘိကမျၢၢ် စံၣ်မှံဟးဖျိး ဘၣ်သံဘၣ်ဝါန့ၣ်လၢ ပယီၤအဂီၢ်. အအံၤ ကစးအီၤလၢသုးရ့ၣ်ခိၣ်တုၤလၢအခိၣ်ကျၢၢ်န့ၣ် သုလဲၤကွၢ်ဘၣ်ဆၣ် KNU အကျါန့ၣ် အမါန့ၣ် အိၣ်ကန့ၢ်အမါဖိသၣ်လဲၤလီၤ, အမါသးပှၢ်န့ၣ် မ့ၢ်အတၢ်သံဧါ, အမါသးပှၢ်န့ၣ် မ့ၢ်အတၢ်ဟဲကီၢ်ချၢဧါ, မ့ၢ်အမါသးပှၢ်န့ၣ် မ့ၢ်အတၢ်တကနၣ်ဃုာ်အဝဲသ့ၣ်ဘၣ်, မါဖိသၣ်တဒူၣ်န့ၣ် အိၣ်တလၢၤမုၢ်ပယီၤမုၢ်လဲၤလဲၤ. အန့ၣ်န့ၣ် ပှၤဟဲဒုးအဝဲသ့ၣ်န့ၣ်တကွဲးလံ. ဒုးတၢ်ဖဲဒုးတၢ်ကန့ၢ် KNU န့ၣ် အကလဲၤဒိးပၢသးလၢပယီၤတၢ်ပၢတၢ်ပြးဖးလၢ်လီၤ. ဘၣ်မနုၤအဃိသးလၢအဝဲသ့ၣ်သူၣ်လီၤသးနံၣ် 70 ဘျဲၣ် အပဒိၣ်ပပှၢ်တအိၣ်ဘၣ်လီၤ. လၢအဝဲသ့ၣ်ကစၢ်ကျိၤကျါန့ၣ် ကိးလီၤသးလၢပဒိၣ်အိၣ်ယဲ ပဒိၣ်တီနံၤဧါ ပဒိၣ်မတၤဒ်လဲၣ် ပဒိၣ်ကျၢၤစ့ဧါ ပဒိၣ်မးပဒိၣ်. ဘၣ်ဆၣ်သနာ်က့န့ၣ် အဝဲသ့ၣ် declare အသးလၢဟီၣ်ခိၣ်ဒီတဖျၢၣ်လၢ အအိၣ်ဒီးအပဒိၣ် အ declare လီၤသးဘူးဧါ. အဘၣ်လီၤ. အဘၣ်ပဒီအသးလၢ ပယီၤဖဲန့ၣ် NUG ဖဲန့ၣ် ကစၢ်ဒၣ်လဲာ်မးန့ၣ် ပာ်လီၤသးလၢယၤကဲပဒိၣ်မးတဘူၣ်ဘၣ်. အအံၤပကတဲ okay စကဲမူတဲဒၣ်ကမၣ် ပှၤန့ၣ်ပပဒိၣ်အိၣ်, okay နပဒိၣ်မ့ၢ်အိၣ်ဒ်န့ၣ် ပဒိၣ်န့ၣ်အိၣ်ဖဲလဲၣ်, အခိၣ်အနၢ်မတၤဒုမတၤဒုလၢနသုကမၤ constitution သုတဲသုအဝဲ KNU န့ၣ်အိၣ်လၢ constitution မတၤဒုရှဲယါ နသု constitution ဒ်န့ၣ် လဲၤဒိးဒိးထွံလီၤဝဲလၢအဝဲဒၣ် ဃိၣ်လိာ်ကျိပူၤ သူမှဲကျိပူၤန့ၣ် အဘၣ်လီၤ. သုခိၣ်သုနၢ်လၢအဒိၣ်အထီတဒူၣ်န့ၣ် မၤတၢ်ကမၣ်ဟီဒုး နသုဟံးန့ၢ်အရ့တသ့. သုခိၣ်သုနၢ်လၢမၤတၢ်ကမၣ်ဖးဒိၣ်ဖးထီတဒူၣ်န့ၣ်ခီဒ်န့ၣ် အအိၣ်လၢတၢ်သိၣ်တၢ်သီဖီခိၣ်န့ၣ် အိၣ်တၢ်သိၣ်တၢ်သီဖးလၢ်မးတန့ၢ်ဒီး နသု constitution တဒူၣ်န့ၣ် လၢကမျၢၢ်ဂီၢ်လီၤဒီး နသုတၢ်သိၣ်တၢ်သီဒူၣ်န့ၣ် လၢကမျၢၢ်လီၤဒီး လၢပှၤကိးဂၤဒဲးဘၣ်အိၣ်လၢတၢ်သိၣ်တၢ်သီဖးလၢ်မးတအိၣ်ဒီး အဃိန့ၣ် သုဒုးမတၤဒုတၢ်လီၤ. သုဒုးမၤသံပှၤကမျၢၢ်, သုဒုးမၤသံဝဲဒၣ် အဝဲဒၣ်သုးမုၢ်သံၣ်ဘိလီၤ. အအံၤပယီၤတအိၣ်လၢၤဘၣ်နာ်က့န့ၣ် ပတသးခုဘၣ်. အဘၣ်လီၤ. ပဒုးန့ၢ်ဒီး NUG အတၢ်ပယီၤအတၢ်ဒီးလီၤဒီး ဒီးမ့ၢ်ဒီးကၠီ အအံၤလၢ KNU ပူၤန့ၣ် ပာ်လီၤသးကနဲၣ်လၢကူၣ်ဘၣ်ကူၣ်သ့လဲၤလဲၤလီၤ. တၢ်ကူၣ်ဘၣ်ကူၣ်သ့ကစၢ်တဒူၣ်န့ၣ်လီၤ အဆါအီၤပှၤကလုာ်န့ၣ် ပှၤတနီၤနီၤန့ၣ် ကၠီသံလီၤ သုကဝၢ်သုက့ယဲၢ်န့ၣ် ဖိလီၤကလၢလီၤ ဖိလီၤန့ၣ်ပသးခု အဘၣ်လဲၣ်. ပယီၤတအိၣ်လၢပကီၢ်ပူၤလၢၤက့ၤဘၣ်, ပတၢ်လီၢ်တၢ်ကျဲနာ်က့လဲၤထီၣ်က့ၤ, ဘၣ်ဆၣ်သနာ်က့ behind that န့ၣ် ပကဘၣ်လဲၤအိၣ်လၢပယီၤတၢ်ပၢတၢ်ပြးဖးလၢ်လီၤတံၢ်လီၤဆဲးန့ၣ် ပမ့ၢ်ဘၣ်အိၣ် အောင်ဆန်းစုကြည် တၢ်ပၢတၢ်ပြးဖးလၢ် ပအိၣ်မ့ၢ်အီၤလၢတၢ်ပၢတၢ်ပြးဖးလၢ်သ့ၣ်အဘၣ်လီၤ. KNU ခိၣ်နၢ်ခဲခဲအံၤန့ၣ် အအၢသံဃိၣ်သံထဲလဲၣ်သုသ့ၣ်ညါ, နမၤဝဲတၢ်မ့ၢ်တၢ်တီ, အနီၢ်ဟးထီၣ်နၤလၢအဝဲသ့ၣ်တၢ်ကရၢကရိအပူၤလီၤ. လၢညါခါကၠီတဂၤတဲယၤ, သးအိၣ်လၢသုးက့ခံ, KIC လဲၤသံကွၢ်တၢ်, ပယီၤမၤ ပယီၤသုတူၢ်ဘၣ်တၢ်လၢပယီၤတၢ်ဆီၣ်သနံးတဲလဲၣ် ဒီးသုတူၢ်ဘၣ်တၢ်လၢသုခိၣ်သုနၢ်တၢ်ဆီၣ်သနံးတဲလဲၣ်. မ့မ့ၢ်ပယီၤတၢ်ဆီၣ်သနံးဟီဒ်န့ၣ် KIC ဟဲက့ၤပာ်ဖျါထီၣ်ဝဲဒၣ်, မ့မ့ၢ်လၢပှၤတဲလၢ KNU ခိၣ်နၢ်သ့ၣ်တဖၣ်တၢ်ဆီၣ်သနံးဟီဒ်န့ၣ် KIC မးတဟဲက့ၤမတဲတၢ်နီတမံၤမံၤဘၣ်. မၤလီၤမၢ်ပၠးဝဲဒၣ်ဒံး, မးတပာ်ဖျါထီၣ်စၢၢ်လိာ်ဘၣ်. ဘျီန့ၣ်နီၢ် ဖါတံၢ်အိၣ်တဂၤဒံး အဝဲကဲသုးခိၣ်ဖးဒိၣ်ယ့လီၤ. ဘၣ်လၢအဝဲမၤတၢ်ကရၢကရိတခါယ့, ပတဲတၢ်လီၢ်တၢ်ကျဲတသ့ဘၣ်. ပှၤလဲၤစးအီၤလၢသုအဲၣ်ဒိးတဲဘၣ်ဒၣ်သု KNU ခိၣ်နၢ်လၢမၤဂ့ၤထီၣ်မတၤဒ်လဲၣ်. တဲဝဲဒၣ်လၢသးအဲၣ်ဒိးတဲ KNU ခိၣ်နၢ်လၢ ဘၣ်ဃးဒီးတၢ်မူၤတၢ်ဘှီးတခါန့ၣ် ခိၣ်နၢ်ကဘၣ်ဟံးန့ၢ်ဝဲဒၣ် တၢ်ဂ့ၢ်တၢ်ကျိၤ အဂ့ၢ်ဝီလီၤတံၢ်လီၤဆဲးဒီး ကဘၣ်မၤလီၤမၢ်ဝဲဒၣ်ကယီကယီ. ဖါတံၢ်ဂၤန့ၣ် တဲဒၣ်လၢ KIC ပူၤမ့ၢ်မ့ၢ်နီၢ်နီၢ်လီၤ. ဘၣ်ဆၣ်သနာ်က့န့ၣ် တုၤလၢပှၤပြၣ်လီၤက့ၤလၢ KIC တၢ်ကစီၣ်အပူၤလၢဟီၣ်ခိၣ်ဒီတဖျၢၣ်ခီဒ်န့ၣ် မတၤတဂၤလၢဖျ့းကဒါဝဲဒၣ်တၢ်ကစီၣ်တခါန့ၣ်လဲၣ်. ပှၤတလဲၤပာ်လီၤက့ၤဝဲဒၣ်လၢဖါတံၢ်တဂၤန့ၣ် တဲဒၣ်တၢ်ဘၣ်သးဘၣ်နီၤ. ပှၤ အဝဲဒၣ် KIC အခိၣ်ဖဲန့ၣ်တဂၤ အမံၤလၢသရၣ်ဘှ့ၣ်စ့ဧါ, က့ၤဖျ့းကဒါက့ၤဝဲဒၣ်လၢအီၤ, တဲဘၣ်ထီၣ်က့ၤဝဲတၢ်တဲန့ၣ် အန့ၣ်န့ၣ် မၤအီၣ်လၢတၢ်ကစီၣ်သန့တဖျၢၣ် ဟးသံကွၢ်တၢ်တဟးက့ၤ, ပှၤမ့ၢ်တဲတၢ်မ့ၢ်တၢ်တီတဟးက့ၤရၤလီၤက့ၤဘၣ်. မၤအီၣ်လၢတၢ်ကစီၣ်သန့တဖျၢၣ် ပှၤမ့ၢ်တဲတၢ်မ့ၢ်တၢ်တီ, ပှၤမ့ၢ်တဲတၢ်လၢ ဘၣ်ဒိဘၣ်ထံး KNU, ပှၤလိၣ်ဘၣ်လၢခိၣ်နၢ်လၢတၢ်ဖီခိၣ်သ့ၣ်တဖၣ်ကနၢ်ဟူ နၢ်ပှ့ၤကဘှီဘၣ်က့ၤအီၤဒ်န့ၣ် တဟးက့ၤရၤလီၤက့ၤဘၣ်, ဟးသံကွၢ်အညီမၤမတၤဒုလီၤ. ဟးသံကွၢ်အညီနာ်က့ တမ့ၢ်လၢဟးက့ၤပာ်ဖျါထီၣ်ဒီး တၢ်ကစီၣ်သန့မတၤဒုလီၤန့ၣ် တၢ်လံၣ်တၢ်လီကစၢ်လဲလဲလီၤ. ဖဲန့ၣ်နာ်က့သရၣ် Robert ထွေးဧါ အိၣ်တဂၤဒံး, ဒီးကထၢ Robert ထွေးဧါ, ရးသံက့ၤလီၤန့ၣ်, တဒူၣ်ဃီတထၢဃီလၢကွဲးထူဝ့န့ၣ် စကဲမူတဲဒၣ်စဲးခံလဲလဲ, စကဲမူတဲဒၣ်စဲးခံလဲလဲဝဲ, ဝဲပအိၣ်ခိးလၢညါခါပမၢပှၤတဲ, ပှၤတဲတတဲတဂၤဒီးပှၤဘှ့ၣ်, ပှၤတဲတတဲခံဂၤပှၤဘှ့ၣ်, ဒီးပကစၢ်ဘၣ်တဲဒီး အဃိသတးန့ၣ် တဲသု, သုမ့ၢ်နာ်အီၤသုကရၢမိၢ်ပှၢ်န့ၣ်နၤ, သုတဘၣ်လိၣ်ကွၢ်လၢ အမၤလီၤပျးန့ၢ်သုဖိတဖျၢၣ်တဖျၢၣ်လီၤဒီး သုသးတဘၣ်လိၣ်လဲၤတွဲလီၤဘၣ်. သုမ့ၢ်တဘၣ်သးကဲပယီၤကုၢ်ဘၣ်န့ၣ် သုးက့တၢ သုးက့ခံ သုးက့သၢ သုးက့လွံၢ် သုးက့ယဲၢ် သုးက့ဃု သုးက့နွံန့ၣ် အိၣ်လၢ KNU တၢ်ပၢတၢ်ပြးဖးလၢ်လီၤဒီး မ့ၢ်ဧါ. အဘၣ်မတၤဒ်အဃိသတးလၢ မြို့နယ်မှူး သ့ၣ်တဖၣ်န့ၣ် အဘၣ်ဟးထၢတၢ်ခိတၢ်သွဲလီၤ. တုၤပတီၢ်ဖဲလၢ မြို့နယ်မှူး မးမးန့ၣ် KNU ခိၣ်နၢ်တြီမ့ၢ်တန့ၢ်ဘၣ်န့ၣ် နကလဲၤသူၣ်ထီၣ်နထံသဘျ့ကီၢ်သဘျ့, နတဲလၢနကပၢလီၤနကစၢ်ပြည်နယ်, နကလဲၤလၢ federal, နကလဲၤပၢမတၤဒ်လီၤ. ဟါ, မြို့နယ်မှူး မး အဝဲသ့ၣ်ပၢဝဲမးတန့ၢ်, အကလဲၤပၢပၢလၢအဝဲဒၣ်ဟၢတၢ်လီၢ်တၢ်ကျဲ, ပှၤဟဲဃ့တၢ်ခိတၢ်သွဲလၢအဝဲသ့ၣ်ကစၢ်တၢ်လီၢ်တၢ်ကျဲပူၤ လၢပှၤကညီဖိကျါ လၢပှၤကညီကီၢ်ပူၤ, ပယီၤ မြို့နယ်မှူး န့ၣ် KNU တြီဆၢမးတသ့ဘၣ်. မၤဝဲဒၣ်မးတဘၣ်နီတဆိဘၣ်. လၢသုးက့ခံ သုးက့သၢ သုးရ့ၣ်နွံမး, မၤသကိးပၠးတၢ်လၢ မီၤစိရိၤ, မၤသကိးပၠးတၢ်လၢ ပယီၤသးပှၢ်ဖဲန့ၣ်, မၤသကိးပၠးတၢ်လၢ ပယီၤဟၢ မြို့မှူး အမတၤဒုမူလဲၣ်တဒူၣ်န့ၣ်, မၤနၢၤမၤဖှီၣ်ထံဖိကီၢ်ဖိ မၤနၢၤသပှၢ်ကတၢၢ်န့ၣ် ပှၤအီၣ်တအိၣ်ဘၣ်သ့ၣ်ဂ့ၤဃ့, ပှၤအီၣ်တအိၣ်ဘၣ်ဘၣ်လဲၣ်, မၤန့ၢ်အဝဲသ့ၣ် တၢ်ဖံးတၢ်မၤလၢဟံၣ် ဝံၤန့ၣ် ပှၤဟ့ၣ်တၢ်ခိတၢ်သွဲမ့ၢ်တန့ၢ်ဘၣ်န့ၣ် ကွဲးနီၣ်ဃာ်ဝဲဒၣ် ဒွးဃာ်ဝဲဒၣ်လၢကမၣ်. အန့ၣ်န့ၣ် KNU အန့ၣ်န့ၣ် အဝဲသ့ၣ်တဲလၢ we fight for democracy မတၤဒု cracy human rights, န human rights န့ၣ် တလိၣ်လၢအမ့ၢ်အီၤလဲၣ်မၤဟးဂီၤသုတၢ်ဘၣ်, နသုကစၢ်မၤဟးဂီၤလီၤ. နဝၤ ပှၤ မ့ၢ်အီၤလဲၣ်မၤဟးဂီၤဟီၣ်ခိၣ် အဝဲတၢ်ခွဲးတၢ်ယာ်မတၤဒုခွဲးယာ် မ့ၢ်အီၤလဲၣ်လၢနသုလဲၣ်န့ၣ်ဒ်သိးလဲၣ်. မ့ၢ်အီၤလဲၣ်ယၤ ကွဲးထူလဲၣ်ယၤ ခံပူၤတဆူဃီလီၤ. ကပၢတၢ်ပြးတၢ်ဒ့ဒ်သိးလီၤ. ခဲခဲဒ်သိးလံ, အာဏာရှင် အာဏာယူ သုးက့လဲလဲ မ့မ့ၢ်လၢသုးက့ခံန့ၣ် ကီၢ်ရ့ၣ်ခိၣ်တဂၤန့ၣ်မး ရၤသံ ဟးဃ့တၢ်ခိတၢ်သွဲ ဟးထီၣ်လၢပှၤဟံၣ်ပူၤန့ၣ် ဟးပၠးလၢဒံၣ်ဖိဒီဂီၢ်ဒီဂီၢ်, မ့ၢ်မၢအဖိမုၣ်တဂၤန့ၣ် ကွဲးန့ၢ်အစရီဧါ, မ့ၢ်မၢအမါတဂၤန့ၣ်လဲၣ်, အမါတဒူၣ်န့ၣ်နာ်က့ ကဲကီၢ်ရ့ၣ်ခိၣ်ဘၣ်ပိာ်ဝါခံ, ဖိမုၣ်တဒူၣ်န့ၣ်နာ်က့ မူဒါတအိၣ်နီတဂၤဘၣ်န့ၣ် ပိာ်ပၢ်ခံန့ၣ် ကွဲးနီၣ်တပှၢ်တၢ်, နသုဆိကမိၣ်နဲကီၢ်သူလ့ၤန့ၣ် သုကစၢ်ရွှေ့ သုကစၢ်မျိုး တ့လီၤန့ၢ်သုန့ၣ်, ဟါ သုးက့နွံတဘ့ၣ်န့ၣ်, ရီကၠၢ သုးက့နွံတဘ့ၣ်န့ၣ် အီၣ်မီၤအ့လၢ Johnny အမျိုးလဲလဲ ပၢတၢ်, အိၣ်ကနဲၣ်တၢ်အၢတၢ်သီကစၢ်ပၢတၢ်လဲလဲ. သုးက့ယဲၢ်တဘ့ၣ်န့ၣ် တၢ်ဘူၣ်တၢ်ဘါတကပၤဒီးဖုဘီလဲလဲ, ခိၣ်နၢ်တကပၤဒီးဖုဘီမျိုးလဲလဲ. မၤဒီးလၢသုးက့လွံၢ်ဒီး အီၤလ့ဘၢမျိုးညါန့ၣ် စးထီၣ်မးလၢ အဝဲဒၣ်သုးရ့ၣ် 10 ဂၤ သုးရ့ၣ် 11 12 မတၤဒုလဲၣ်, ကီၢ်ရ့ၣ်ခိၣ်မတၤဒုခိၣ်လဲၣ်, ပၢၤကီၢ်ခိၣ်ဧါမ့ၢ် ခိၣ်မးခိၣ်လဲၣ်လဲၣ်တဒူၣ်န့ၣ်, အိၣ်ကနဲၣ်အီၤလ့ဘၢမျိုးဖိလ့ လါထီၣ်ရွှေ့မျိုးလၢဃိလၢပုၢ်လၢဝဲၢ်လၢဖိလၢမါအိၣ်ခိးအီၣ်ဂဲၤ ဝံၤန့ၣ်ကွဲးထူဝ့ဒီးတဂၤန့ၣ်မးန့ၣ် စးထီၣ်လၢကွဲးထူဝ့မၤအၢမၤသီတၢ်က့ၤလီၤကဒါလၢအဖိအဖိလၢအဖိမုၣ်, ဝံၤဒီဒူၣ်ဒီထၢဒီကတရူၢ်န့ၣ် ဝဲန့ၣ်သုးက့လွံၢ်တၢ်အိၣ်မူ ခဲခဲအံၤန့ၣ် ပပှၤကညီဖိန့ၣ် သုတဘၣ်လိၣ်မုၢ်လၢ်သုထံသုကီၢ်တဂ့ၤ. ပှၤတဒူၣ်န့ၣ် ဆ့ၣ်နီၤလံၣ်အီၣ်သုလံၣ်အီၣ်သုလံၣ်အီၣ်သုလီၤ. တတဲသုတၢ်မ့ၢ်တၢ်တီနီတဂၤဂၤဘၣ်. သုခိၣ်သုနၢ်လၢအိၣ်လၢတၢ်မ့ၢ်တၢ်တီတဒူၣ်န့ၣ်မး, တဲတၢ်မ့ၢ်တၢ်တီမးတဘူၣ်ဘၣ်, သးခိၣ်အကသံ သုးက့ခံသုးက့ခိၣ်န့ၣ် အိၣ်အမံၤလီၤ. အမၤတၢ်တသ့နီတမံၤမံၤဘၣ်. ကီၢ်ရ့ၣ်ခိၣ်ဖျဲလဲလဲ, ကီၢ်ရ့ၣ်ခိၣ်ဘၣ်လဲလဲ, သုးက့ခိၣ်ရၤန့ၣ်အိၣ်ဒၣ် ယကဲသုးက့ခိၣ်, ကဲသိးသုးက့ယဲၢ်န့ၣ်, သုးက့ယဲၢ်နာ်က့ဝဲကဲသုးက့ခိၣ် အတၢ်ခွဲးတၢ်ယာ်လၢအကမၤတၢ်လၢအသုးက့ပူၤတခါမးတအိၣ်ဘၣ်. အိၣ်ဒၣ်ပှၤလဲၣ်သံတဒူၣ်န့ၣ်, တအဲၣ်ဒိးပာ်ဖျါမံၤလၢတၢ်ခိၣ်တၢ်နၢ်ဘၣ်. အိၣ်လၢတၢ်လီၢ်ခံန့ၣ် ဆဲးတအိၣ် ဆဲးတအိၣ် ဆဲးတအိၣ်ဒၣ်, ပှၤမၤဟးဂီၤတၢ်န့ၣ် ပှၤညီလၢတပာ်ဖျါအမံၤဘၣ်တဒူၣ်န့ၣ်လီၤ. တၢ်ရၤသံတၢ်အီပီသံတဒူၣ်န့ၣ်, တၢ်ခိၣ်နူာ်လီၤသဒိၣ်တဒူၣ်န့ၣ် နက့ၤကွၢ်ကဒါက့ၤလၢအဘူးကတၢၢ်န့ၣ်, လၢညါခါဖုဘိးမၠးအစိၤန့ၣ်, ဖုဘိးမၠးအစိၤန့ၣ် တၢ်မူၤတၢ်ဘှီးလၢဝဲတအိၣ်ဘၣ်. မ့ၢ်ချုးတဂၤဂၤဒီး ဖုဘိးမၠးဟ့ၣ်တၢ်ကမၣ်တတဲာ်ဖျုဖျုလီၤ. မၤတုၤလၢ လီၤကတူာ်လီၤကတာ်အီၣ်တူာ်အီၣ်ကလိာ်တၢ်တဒူၣ်အံၤ, တၢ်ဆါအီထံဆါအီကီၢ်တဒူၣ်အံၤမး, တုၤလၢဖိဒံဖိသၣ်ဟးဂူာ်ဟးဂီၤညါန့ၣ်, တုၤဒၣ်လဲာ်လၢပှၤမုၢ်လံၤမုၢ်ပှၢ်, ဖိဒံဖိသၣ်အနံၣ် 10 မးအီကသံၣ်သ့နၢကသံၣ်သ့န့ၣ်, အလိၣ်မတဂၤလဲၣ်. အလိၣ်ဝဲဒၣ်ခိၣ်နၢ်တဒူၣ်န့ၣ်, ဆါထီၣ်ပၠးလၢ, ဆါညါဆါကသံၣ်မူၤဘှီးန့ၣ် အိၣ်ပၠးလၢအစဲး, တၢ်နာ်သံလဲလဲလီၤ. ဖုဘိးမၠးပၢတၢ်လၢလၢ, ခိၣ်နၢ်ကကဲပၢတၢ်န့ၣ် လဲၤထိၣ်သတြီၤတဘၣ်ဘၣ်. ဖုဘိးမၠးပၢတၢ်န့ၣ်, ထံအဝဲအထံအကီၢ်ဒိၣ်ထီၣ် အပှၤကလုာ်ဒိၣ်ထီၣ် အပှၤကလုာ်ဟဲဘၣ်လၢထံချၢကီၢ်ချၢ, ယိၤဒီး ဟ့ၣ်ပပှၤကညီဖိတၢ်ခွဲးတၢ်ယာ်လၢအိၣ်လၢထံလီၢ်ကီၢ်ပူၤ, တနီၤန့ၣ်ဒိးန့ၢ်ဘၣ်ဒံး, ပှၤကညီလၢမၤလၢ KNU န့ၣ် ဟးထီၣ်ဟးလီၤဘၣ်ညီ, အိၣ်ကနဲၣ်ပပှၤကလုာ်ဒိးန့ၢ်ဘၣ်တၢ်ခွဲးတၢ်ယာ်လီၤ. အိၣ်ကနဲၣ်ပပှၤကလုာ်ဒိးန့ၢ်ဘၣ်တၢ်ခွဲးတၢ်ယာ်လီၤ. နမၤကကဲဒ်မၤသးလီၤ. ပှၤကညီလၢဒိးန့ၢ်ဘၣ်တၢ်ခွဲးတၢ်ယာ်လီၤ အိၣ်ကနဲၣ်ခိၣ်နၢ်ဒ်အဖိလဲလဲလီၤ. မ့မ့ၢ်လၢပှၤကညီလၢ အတၢ်တအိၣ်တၢ်တယၢၤတကဲခိၣ်နၢ်ဒ်ဖိအတဒူၣ်န့ၣ် တၢ်ခွဲးတၢ်ယာ်တမံၤမးတအိၣ်ဘၣ်. အါန့ၣ်န့ၣ် အဝဲသ့ၣ်ပၢတၢ်ယဲန့ၣ်ညါဒီး လၢညါခါ လၢညါခါနအိၣ်လၢအဝဲဒၣ်ဟၢ ယညါတၢ်လၢပှၤကညီအတၢ်သ့ၣ်ညါတၢ်နၢ်ပၢၢ်န့ၣ် တလိၣ်လၢအသးပှၢ်အညါဘီၣ်ဘၣ်. နနၢ်ဟူဧါ. လၢနၤန့ၣ် နမ့ၢ်ဘၣ်သးဘီတၢ်န့ၣ် ဟဲထီၣ်လၢတလၢခိၣ်အံၤ လၢပှၤဘီမုၢ်တကွၢ်လၢဟးကိးဝဲဖိအမါဖိန့ၣ်, အံၤတၢ်ပိာ်ခွါတဂၤအမံၤလၢလ့ၣ်စိတဂၤအံၤန့ၣ် ဟဲကိးယၤလၢပှၤဘီမုၢ်တကွၢ်လၢ, ယတဲအီၤဘၣ်လဲၣ် နဘၣ်ဟဲကိးဝဲဖိအမါလၢပှၤဘီမုၢ်တကွၢ်လၢ လၢခံန့ၣ် သုဘၣ်ပာ်ကဲပှၤဖိအမါနဟူဧါ. သုတဘၣ်လိၣ်ဟးကိးအဖိအမါလၢ ပှၤဘီမုၢ်တကွၢ်လၢဘၣ်. ပှၤမံလၢပှၤဖိပှၤဝၤ, ပှၤမံလၢပှၤ, ပှၤမံအီၤဘၣ်ဖံးဘၣ်မၤ နဟူဧါ ပာ်ကဲဒၣ် နဟူဧါန့ၣ် နကွၢ်စၢ်ဖုဘိးမၠးပၢတၢ်လၢညါခါန့ၣ်နီၤ, နအိၣ်လၢနသ့ၣ်ပှၢ် နတၢ်လီၢ်တၢ်ကျဲ နအိၣ်လၢသ့ၣ်ဖိ ပှၤကညီဖိအိၣ်လၢသ့ၣ်မတၤဒု နမၤလၢ အဝဲဒၣ်မူထူစ့ဖိထီၣ်ဒံးဘၣ်လီၤ. တလိၣ်လၢသ့ၣ်ပှၢ်လၢၤဘၣ်. တၢ်ခိၣ်နၢ်တဒူၣ်န့ၣ် ကိးအီၣ်ကိးအီၣ် ကိးဆါန့ၢ်ယိၤ ကိးဆါန့ၢ်ပယီၤလၢာ်လံဒီး တလိၣ်လၢသ့ၣ်ပှၢ် အိၣ်ခိးအီၣ်သ့ၣ်ပှၢ် ကဟုကယာ်သ့ၣ်ပှၢ်လၢၤ ခဲခဲအံၤန့ၣ် သုဘၣ်သ့ၣ်ညါလၢကီၢ်သူလ့ၤအပူၤန့ၣ် တၢ်ထူးတၢ်တီၤအိၣ်ဒံးအဃိန့ၣ် အဝဲဒၣ်ဟ ကွဲၤထူဝ့တမၤန့ၢ်သုတၢ်သဘျ့ဒံးဘၣ်. တုၤလၢကွဲၤကီၢ်သူလ့ၤမ့ၢ်အိၣ်တ့ၢ်က့ၤလ့ၤတက့ၢ်, ထူဖိလွဲဖိအီၤဒီးပှၤခူၣ်လၢာ်လံ, လၢာ်လ့အီၤဒီးပှၤခူၣ်လၢာ်လံ, ထးအီၤဒီးပှၤခူၣ်လၢာ်လံ, သ့ၣ်ဖိဝၣ်ဖိအီၤဒီးပှၤကိးဝဲလၢာ်လံ, အိၣ်တ့ၢ်က့ၤလ့ၤတက့ၢ်မး, ပှၤကပာ်တ့ၢ်န့ၢ်က့ၤကီၢ်သူလ့ၤဖိ, သုမ့ၢ်တနာ်အီၤန့ၣ်ဘၣ် အိၣ်ခိးကွၢ်ပၠး. ခဲကနံၣ်အံၤန့ၣ် တလၢာ်ဒံးဘၣ်, တလၢာ်ဒံးဘၣ်အဃိသတးန့ၣ် ဘၣ်မၤပ့ၤပိာ်ဝဲဒၣ်တၢ်ပၢၢ်ဆၢကဲလီၤ. ခးပတုာ်, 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 ခးခးခးဒၣ်မ့ၢ်တကဲလီၤဒီး တဲ BGF ဟဲဆှၢပယီၤ, ခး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 မ့ၢ်တဝဲဒၣ်ဟ What is the purpose of my channel? Huh? You want to explain? ခဲခဲန့ၣ် ကီၢ်သူလ့ၤပူၤတၢ်တအိၣ်နီတမံၤမံၤလီၤ. ဘၣ်ဆၣ်သနာ်က့န့ၣ် ထူသ့ၣ်တဖၣ်န့ၣ် အိၣ်တ့ၢ်ဒီးအဃံအဃိဒ်အံၤ, တၢ်ဃံတၢ်ဃိဒၣ်လဲာ်န့ၣ် အဝဲသ့ၣ်အီၣ်ဝဲဒၣ်ဘူးဒံး. နကွၢ်စၢ်လၢသုးက့နွံန့ၣ်မး တၢ်ကြဲးန့ၣ် အဝဲသ့ၣ်ခူၣ်ညါလၢာ်ခူၣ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 ်တုၤလၢလၢာ်မး, ဒိးမၤအီၣ်က့ၤ ပှၤကမျၢၢ်ဖိတစဲးတမှဲၤ, ဝံၤဘျီလဲၤထၢဒီးတၢ်ခိတၢ်သွဲတထံၣ်န့ၣ် တဘၣ်လိာ်သးလၢပှၤမၤအီၣ်တၢ်လၢၤ, တၢ်န့ၣ်တမ့ၢ်တၢ်ထီၣ်ဒိၣ်တၢ်ကျဲ. ခဲခဲအံၤန့ၣ် တုၤလၢမၤအီၣ်တၢ်လၢလၢာ်ဘျီ ဒိးမၤက့ၤကမျၢၢ်ဖိန့ၣ် လဲၤထၢပၠးတၢ်ခိတၢ်သွဲ, ဝံၤန့ၣ်ခဲခဲန့ၣ် ဒိးမၤကမျၢၢ်လၢလၢာ် အဝဲသ့ၣ်ကစၢ်ဒုးမၤလၢထး, အအံၤအမၤဝဲဒၣ်ထးန့ၣ် မၤမၤမၤဝဲဒၣ်တုၤလၢမ့ၢ်ကဲဒိၣ်ထီၣ်လံ မၤဝဲတကဲလီၤ အိၣ်တ့ၢ်က့ၤအဘျဲၣ်အကဲ အဃံအဃိန့ၣ် ကဘၣ်ပၠးသးလၢဒိးမၤကမျၢၢ်ဒီး ဘျီကဖျါလၢအမၤစၢၤကမျၢၢ်, နသုသ့ၣ်ညါ, ပှၤဒိးမၤသုတၢ်တဒူၣ်န့ၣ် ပှၤအီၣ်လၢာ်မး, ပှၤပာ်တ့ၢ်က့ၤအဃံအဃိလီၤ သုဘၣ်လဲၤဒွဲဒွါလဲၤဒွဲဒွါန့ၣ်မး ပှၤမၤအိၣ်ပၠးပှၤမဲာ်သၣ်ဒံး. ခဲခဲအံၤန့ၣ် တၢ်မူၤတၢ်ဘှီးမ့ၢ်ဂ့ၤ ထံလီၢ်ကီၢ်ပူၤ တၢ်တမုာ်တခုၣ်ဘၣ်မ့ၢ်ဂ့ၤဒီး တလိၣ်ပှၤညီနီတဂၤဘၣ်. သုတဘၣ်လိၣ်လဲၤတဲမ့ၢ် online ဘၣ်. သုကစၢ်ခိၣ်သုကစၢ်နါလီၤ မၤအိၣ်မဲာ်အိၣ်နါ, လဲၤဖူလဲၤပၠးမ့ၢ် online လဲၤအဲၣ်ဒိးအဲၣ်ကွံပၠးန့ၣ်. အဃိန့ၣ် ဖိးလီၤအဖျၢၣ်လၢအဆံနာ်က့ ကဲသိးဒီး KNU ဒုးဒၣ်န့ၣ် ဖိးလီၤအဖျၢၣ်လၢအဆံသုးက့တၢတုၤလၢသုးက့နွံကိးဖျၢၣ်ဒဲးနာ်က့ ပယီၤတအိၣ်ဘၣ်လီၤဒီး ဘၣ်ဆၣ်နာ်က့ နအိၣ်လၢပယီၤတၢ်ပၢတၢ်ပြးဖီလာ်လီၤဒီး ခီဖျိလၢသုဒုးအိၣ်ထီၣ်တၢ်ပၢၢ်ဆၢလၢသုတဘၣ်သးအိၣ်လၢပယီၤတၢ်ပၢတၢ်ပြးဖီလာ်ဘၣ်လီၤတမ့ၢ်ဧါ. သုဒုးဒၣ်အနံၣ် 70 ဘျဲၣ်မး, သုက့ၤဆၢတဲာ်က့ၤလၢသုကက့ၤအိၣ်လၢပယီၤတၢ်ပၢတၢ်ပြးဖီလာ်လီၤဒုး ဝဲန့ၣ်န့ၣ် နကဘၣ်နထံၣ်နီၤနံၤတုၤလၢနမဲာ်သွံၣ်, တုၤလၢပှၤသူၣ်က့သးပှၢ်လၢအဒုးပာ်တၢ်လၢညါခါသ့ၣ်တဖၣ်န့ၣ် အမ့ၢ်နၢ်ဟူဒၣ်ကၠီၤတီနံတဲဒၣ်မ့ၢ်ဂ့ၤ, ကွဲၤထူလံတဲဒၣ်မ့ၢ်ဂ့ၤ, သးလီၤဘှံးတထံၣ်ဃီလီၤ. အဝဲသ့ၣ်လီကီက့ၤဝဲဒၣ်တၢ်ဆၢကတီၢ်လၢအဝဲသ့ၣ်ဟ့ၣ်လီၤသးလၢတၢ်ပၢၢ်ဆၢအပူၤလၢအပူၤကွံာ်သ့ၣ်တဖၣ်န့ၣ် အသးဘၣ်ဒိ တၢ်အဝဲသ့ၣ်မၤလၢညါခါန့ၣ် မၤတုၤလီၤတီၤလီၤ မၤလၢတၢ်အဲၣ်တၢ်ကွံ မၤလၢကမၤန့ၢ်ထံသဘျ့ကီၢ်သဘျ့ဒီး ခဲခဲအံၤ ကွဲၤထူဝ့လဲၤမၤထီၣ်က့ၤဝဲကလီၤ. တၢ်လၢကွဲၤထူဝ့န့ၣ် စးလၢဟဲဝဲလၢပှၤကညီတၢ်ပၢၢ်ဆၢအကျါန့ၣ် တမ့ၢ်အဂ့ၤနီတဘျီအံၤ. အဃိန့ၣ်သုက့ၤကွၢ်ကဒါ ခဲခဲအံၤန့ၣ် သုတူၢ် ပပှၤကညီဖိတူၢ်ဘၣ်တၢ်အံၤန့ၣ် တတူၢ်ဘၣ်တၢ်ထဲလၢပယီၤတၢ်ဆီၣ်တံၢ်မၤနၢၤဘၣ်, တၢ်ဆီၣ်သနံးဘၣ်. ပဝဲ KNU ခိၣ်နၢ်တနီၤနီၤန့ၣ် အတၢ်ပၢတၢ်ပြးဒၣ်ဝဲလီၤက့ၤမၤနၢၤပှၤန့ၣ် သုသ့ၣ်ညါ, အအံၤအဝဲသ့ၣ်စးထီၣ်ဒုးဒၣ်လၢမတၤတဂၤအဃိလီၤ. တၢ်ခဲလၢာ်ခဲဆ့လၢအဝဲသ့ၣ်မၤဝဲမုၢ်မဆါတနံၤညါအံၤန့ၣ် အဝဲ copy ဝဲဒၣ် နဒါမၠးကိးခါဒဲးလီၤ. လၢညါခါအဝဲသ့ၣ်လဲၤထိ NCA, နဒါမၠးဒိးထီၣ်တၢ်ဒုး, ပှံထီၣ်တၢ်, သူၣ်ဂဲၤ ဝံၤဘျီဒုန့ၣ် ကိးထံၣ်နဒါဘၣ်လၢအိးထီၣ်တၢ်ဒုးလဲၣ်လဲၣ်န့ၣ် တုၤလၢတုၤဒၣ်လဲာ်လၢသုးက့ယဲၢ်ဒီတဘ့ၣ်န့ၣ် အတတူၢ်လိာ် NCA ဘၣ် စးထီၣ်ဒုးဒီးတၢ်ဒီးမး, အါထီၣ်တဒူၣ်ဘၣ်တဒူၣ်ဘၣ်, အဝဲသ့ၣ်န့ၣ် ပျဲဒုးက့ၤဝဲညီ, နသုနီၣ်ဘၣ်ဒီးသုးက့ယဲၢ်န့ၣ် အဒုးတၢ်ဆိကတၢၢ်လီၤဖဲလၢ NCA ဝံၤအလီၢ်ခံန့ၣ် ဝံၤန့ၣ် ပှၤဒုးအိး, ပှၤအိးထီၣ်တၢ်ဒုးအဆိကတၢၢ်လၢပှၤကညီကီၢ်ပူၤ စးထီၣ်လၢပှၤထိၣ် NCA တုၤလၢပှၤအိးထီၣ်တၢ်ဒုးအဆိကတၢၢ်န့ၣ် နဒါမးလီၤ. အဝဲသ့ၣ်တစဲးနဒါမးဘၣ်န့ၣ် လၢတၢ်ဂ့ၢ်မနုၤလီၤ. လၢအိးထီၣ်တၢ်ဒုး, မၤဟးဂီၤ NCA, မၤကီမၤခဲကမျၢၢ်, ဟးအိးထီၣ်တၢ်ဒုးန့ၣ် ကဟုကယာ်ကမျၢၢ်တသ့ဘၣ်. အဝဲသ့ၣ်ဟးဟံးန့ၢ်ဝဲတၢ်ကမၣ်သ့ၣ်တဖၣ်န့ၣ် နအိၣ်ဒီးနသုးဒီး နကိးလီၤသးလၢတၢ်ကရၢကရိ နကိးလီၤသးလၢကလုာ်တဒူၣ်ဒီး ပှၤဒုးတၢ်နဘၣ်သူၣ်ဂဲၤဖးကူ နဘၣ်ဟးဟံးန့ၢ်ဝဲတၢ်ကမၣ်တဘၣ်ဘၣ်န့ၣ်ဘၣ်လီၤ. အဝဲန့ၣ်န့ၣ် အဝဲသ့ၣ်န့ၣ် အဲၣ်ပယီၤလီၤတံၢ်လံဒီး အဝဲန့ၣ် အဘၣ်သးကဲပယီၤအကုၢ်တစိၤသးန့ၣ် လီၤတံၢ်လံဒီး အတလိၣ်လၢလၢနဘၣ်တဲလၢၤ နကွၢ်စၢ်ဝဲခးလ့က့ၢ်ကီမ့ၢ်ဂ့ၤ, မတၤအိးထီၣ်ဆိတၢ်ဒုးလီၤ. နဒါမးအိးထီၣ်ဆိတၢ်ဒုး, မ့တမ့ၢ်ဘၣ်န့ၣ် တဒုးတၢ်နီတဂၤဘၣ် တုၤလၢမုၢ်မဆါတနံၤညါလီၤ. အကအါကွီၢ်ဝဲဒၣ် UN, ဘီဒ်န့ၣ် ကပျးဝဲဒၣ်မ့ၢ်အီၤလဲၣ်အတၢ်မၤအၢမၤသီ, ကအိၣ်ခိးအီၣ်ဘီမုၢ်စၢဖှိၣ်ကရၢအကျိၣ်အစ့, ဝံၤန့ၣ်တၢ်ဟဲလီၤဒီဒူၣ်အထွဲန့ၣ် ကဲဒိၣ်အီၤလၢသူၣ်က့သးပှၢ်, ကဲဒိၣ်အီၤလၢပဒိၣ်ပပှၢ်, မ့မ့ၢ်လၢအပှၤဘၣ်ကီဘၣ်ခဲတဒူၣ်န့ၣ် တသ့ၣ်ညါဘၣ်. အိၣ်ဖဲလၢဒဲကဝီၤပူၤန့ၣ် လဲၤတသ့က့ၤတသ့ဘၣ်ဘၣ် အိၣ်တူၢ်သံတူၢ်ဖှီၣ်သးဖဲန့ၣ်, တၢ်အိၣ်မူဒီးဝံၤဝဲဒၣ်ဖဲန့ၣ်န့ၣ်, တစိၤသးန့ၣ်ဒီး ဖိဒံဖိသၣ်တဖၣ်ဒီး စၢၤအုလီၤသဒၣ်သးဖဲလၢဒဲကဝီၤပူၤန့ၣ် မ့ၢ်အံၤယိၤပဒိၣ်မ့ၢ်တူၢ်လိာ်ဒၣ်ဒိၣ်ခါသဲးဒီဒူၣ်ဒီထၢ, ဘီမုၢ်စၢဖှိၣ်ကရၢမ့ၢ်တူၢ်လိာ်ဒီဒူၣ်ဒီထၢန့ၣ် ကယဲၢ်မ့ၢ်ဝဲဒၣ်ပှၤကညီဖိန့ၣ်မး, ပခိၣ်ပနၢ်ကမၢဟဲအိၣ်လၢဒဲကဝီၤပူၤကိးဂၤဒဲးလီၤ. အကီၢ်န့ၣ်ကဟ့ၣ်လီၤမ့ၢ်အီၤလဲၣ်ခဲလၢာ်ခဲဆ့လီၤ သုတသ့ၣ်ညါဘၣ်ဃီ, ဂ့ၤလၢယိၤဒီးတတူၢ်လိာ်ဘၣ်. ဘီမုၢ်စၢဖှိၣ်ကရၢဒီးကွၢ်လၢတၢ်အိၣ်သးဒံး မ့တမ့ၢ်ကဲန့ၣ်ဘၣ်န့ၣ်, အဝဲန့ၣ်န့ၣ် သုးခိၣ်သုးနၢ်န့ၣ် မၤအီၣ်ပၠး, သုကဲပၠးဘၣ်ကီဘၣ်ခဲလံ, သုဟဲပၠးအိၣ်ဝဲလၢဒဲကဝီၤပူၤလံ, ဖဲန့ၣ်န့ၣ် ပှၤအီၣ်ဘၣ်ဒီးလံ, ပှၤအီၣ်ဘၣ်ဒီးလံ. ပှၤတဒူၣ်အံၤ အမၤအီၣ်တၢ်ပၢၢ်ဆၢအီၤဒီး မၤအီၣ်တၢ်ပၢၢ်ဆၢလၢအပှၤကလုာ်အဃိ, ကဲဒိၣ်ထီၣ်ဒီးဆါအီၣ်ပှၤကလုာ်, နဆိကမိၣ်ပၠးမး နသုဆိကမိၣ်န့ၣ် ပှၤတဒူၣ်န့ၣ် ပှၤ, ကဲသိးဒီးသုတဘၣ်ဆိကမိၣ်န့ၣ်လၢ ယခိၣ်ယနၢ်အဃိ, ယဟဲအိၣ်ဘၣ်လၢဒဲကဝီၤပူၤ သုတဘၣ်လီၤဆိကမိၣ်တဂ့ၤ. လၢသုဃိန့ၣ် သုခိၣ်သုနၢ်ကဲဒိၣ်ထီၣ်ဂီၤ, သုမၤန့ၢ်အဝဲသ့ၣ်စံးပှၤအယံၤတခါအံၤနဟူဧါ. ပှၤကိးဂၤဒဲးန့ၣ် ဘၣ်သးအိၣ်လၢအကစၢ်ကီၢ်လီၤ. တဘၣ်သးဟးအိၣ်လၢပှၤကီၢ်လီၤဒီး ဘၣ်ဟးဝၢ်လၢလၢပျံၤထးဖီလာ်, ဘၣ်ဟးတူၢ်ငါအီၣ်လၢဘုခ့ကျိာ်, ပှၤမ့ၢ်ငါယိၤန့ၣ် ခံပီၢ်, ပှၤငါပှၤကညီတပီၢ်, မတဂၤမးမၤတကဲဘၣ်. ဘၣ်ဆၣ်သနာ်က့န့ၣ် ပခိၣ်ပနၢ်န့ၣ် အတကျိးဘၣ်အဃိသတးန့ၣ် ပဘၣ်မၤ အအံၤဝဲဒၣ်အံၤ ပဟဲဘၣ်လၢထံချၢကီၢ်ချၢနာ်က့ ဂ့ၤလၢပခိၣ်ပနၢ်လၢအဂ့ၤသ့ၣ်တဖၣ်န့ၣ် အအိၣ်ယံၤလီၤ. မ့မ့ၢ်ယသးကွဲးထူဝဲသ့ၣ်ကၠီတီနံသ့ၣ်တၢ်တဒူၣ်အံၤန့ၣ် မုၢ်လၢ်လၢလၢကအဲၣ်ပဟဲလၢကီၢ်ချၢတဂ့ၤ. နဝၤ အအံၤတတးဖိန့ၣ် အကွၢ်ဒၣ်အသုးမ့ၢ်လီၤစှၤလီၤစှၤလီၤစှၤ အကမၤက့ၤဝဲကလဲၣ်, အကလဲၤတဲဘီမုၢ်စၢဖှိၣ်ကရၢ ပထံပကီၢ်ကန့ၢ်လီၤ. အဝဲဒၣ်ကီၢ်ပယီၤအပူၤန့ၣ် တၢ်ကီတၢ်ခဲတအိၣ်လၢၤဘၣ်. မ့ၢ်အီၤလဲၣ်န့ၣ် အတစၢၤဖိလၢၤဘၣ်, မ့ၢ်အီၤလဲၣ်န့ၣ် လီၤပှီၢ်လံ. ဝံၤန့ၣ်သုဆိကမိၣ်န့ၣ် ပှၤကဆၢသုလၢထံချၢကီၢ်ချၢလဲၣ်န့ၣ် ပှၤမၤအီၣ်စံးပှၤယဲလဲၣ်န့ၣ် သုလဲၤလဲၤလီၤ ယတဲသု. သုကွၢ်ပၠးစါ, ပှၤကညီလၢတၢ်ဖံးတၢ်မၤတအိၣ်ဘၣ်. မၤအီၣ်ဒဲကဝီၤလီၤ. တလါန့ၣ် မ့မ့ၢ်ဒဲကဝီၤခိၣ်န့ၣ် မ့ၢ်ယဲၢ်မၢဧါ, မ့မ့ၢ်လၢဘံၣ်ဘၢန့ၣ်တမၢဧါ, ပှၤနဟၢ ကဲသိးဒီးလၢကဝီၤဒ့ခိၣ်န့ၣ် စါလဲၣ် ခံမၢဧါ. မၤ စ့ကအိၣ်ကျိၣ်ကအိၣ်, မၤန့ၢ်တုၤလၢတၢ်ဂီၤဝါ, ပှ့ၤစဲးကဲးလွံၢ်ခိၣ်ယဲၢ်ခိၣ်, ပှ့ၤဝဲကန့ၢ်ဧါ. ဟါ, တၢ်လၢပှၤမၤတၢ်မ့ၢ်တၢ်တီ ပှၤတမၤတၢ်မ့ၢ်တၢ်တီ ကွၢ်လၢအတၢ်အိၣ်သးန့ၣ် လၢသုးက့ယဲၢ်န့ၣ် နလဲၤကွၢ်ဝဲ, သုးရ့ၣ်ခိၣ်တနီၤနီၤန့ၣ် အမါန့ၣ် ဖဲဘီတံၢ်သုး နလဲၤကွၢ်လၢအတီအလိၤ, အလိၤတလၢ ယိၤတလၢတဒူၣ်န့ၣ် အဟံၣ်ဖုဒါမးတအိၣ်ဘၣ်. ပှၤမၤတၢ်, ပှၤမၤတၢ်ပၢၢ်ဆၢစဲးနီၣ်လၢပှၤမၤတၢ်ပၢၢ်ဆၢတစဲးနီၣ်ဘၣ်န့ၣ် အကွၢ်ဒံး နကွၢ်လၢအခါဒဲကဝီၤအပူၤန့ၣ်မး, နဘၣ်သိးဆ့ကၤ, မုၢ်တနံၤလၢမုၢ်ယဲၢ်နံၤန့ၣ် နဘၣ်သိးဆ့ကၤဝါလၢစကလါ, မ့မ့ၢ်ချၢၣ်ခိၣ်ကၠိန့ၣ်, ကၠိဒ်န့ၣ် ချၢၣ်ခိၣ်ကၠိဝဲဟဲဒုးအိၣ်ထီၣ်က့ၤတဟီန့ၣ် ပှၤမၤလၢဆ့ကၤဝါလၢစကဂီၤ ဝံၤန့ၣ်ဖဲန့ၣ်ခါန့ၣ် အဝဲသ့ၣ်တတဲလၢ တနွံန့ၣ် ဘၣ်သိးဆ့ကၤကညီတသီတတဲဝဲဒၣ်ဘၣ်. မတၤတဂၤဘၣ်ဟဲတဲအဝဲသ့ၣ်လီၤ. ယိၤဘၣ်ဟဲတဲအဝဲသ့ၣ်, နသုကၠိန့ၣ်, သိးဆ့ကၤဝါလၢစကလါ မုၢ်တနံၤလၢမုၢ်ယဲၢ်နံၤ, မုၢ်သၢနံၤန့ၣ်န့ၣ် သုကဘၣ်သိးဝဲဒၣ် ဆ့ကၤကညီ, နသုတၢ်ဆဲးတၢ်လၤ, ဝဲန့ၣ်ကၠိတၢ်သိၣ်တၢ်သီ, မတၤတဂၤဟဲဒုးအိၣ်ထီၣ်လဲၣ်, ပပှၤကညီတမ့ၢ်ဘၣ်, ယိၤမးသ့ၣ်ညါဒံးတၢ်ဒံး, ပှၤကညီတကလုာ်န့ၣ် တၢ်ဆဲးတၢ်လၤတဘၣ်လီၤမၢ်ဘၣ်. ယိၤဟဲဒုးအိၣ်ထီၣ်ဝဲ, အတမ့ၢ်ပပှၤကညီဒုးအိၣ်ထီၣ်ဘၣ်, ဃုသ့ၣ်ညါလၢအခီၣ်ထံးန့ၣ်, ခဲခဲအံၤသိးဆ့ကၤကညီ, တနွံပှဲၤသီလဲၣ်ဒ်တသ့ၣ်ညါဘၣ်, လၢညါခါဝဲပဟဲအိၣ်ဒံးကၠိဝဲဆၢကတီၢ်န့ၣ်, ပတဘၣ်လိၣ်သိးဘၣ်, စးထီၣ်လၢထီၣ်ယထီၣ်ယဲၢ်တီၤတနံၣ်န့ၣ် အဝဲသ့ၣ်မၤထီၣ်ဝဲတၢ်သိၣ်တၢ်သီလၢ မုၢ်သၢနံၤန့ၣ် ကဘၣ်သိးဆ့ကၤကညီ, မုၢ်တနံၤလၢမုၢ်ယဲၢ်နံၤန့ၣ် ဆ့ကၤဝါစကလါ uniform, uniform ဝဲန့ၣ် အန့ၣ်န့ၣ်န့ၣ် တဲသု, ပပှၤကညီခိၣ်နၢ်တကဟဲပိာ်ထီၣ်လၢအခိၣ်နူာ်ကိးပူၤလၢကတဲ, အိ, ပဘၣ်သိးဆ့ကၤကညီတနွံန့ၣ် စးကတၢၢ်တသီပာ်ဖျါပတၢ်ဆဲးတၢ်လၤလၢဒဲကဝီၤပူၤ, ပပှၤကညီခိၣ်နၢ်ဟဲတဲဝဲဒၣ်တမ့ၢ်ဘၣ်, ဒုးအိၣ်ထီၣ်ဝဲတမ့ၢ်ဘၣ်, ယိၤ, အန့ၣ်န့ၣ်လီၤတူၢ်လီၤကာ်ဖးယံာ်လံသၢ အအံၤဒီးတၢ်မူၤတၢ်ဘှီးနာ်က့, ယိၤမ့ၢ်တတဲဘၣ်, ခိၣ်နၢ်လၢဒဲကဝီၤပူၤ အမုၢ်ပှၢ် complain ညါကဲတကံၤသီၣ်ဒီး, ဘံၣ်ဘၢဆါထီၣ်တၢ်လီၤ. သးပှၢ်ဖိတနီၤနီၤအီပှၤမဲာ်ညါန့ၣ်လီၤ, မ့ၢ်တပာ်ကဲဒၣ်ဘၣ်. ပှၤအိၣ်လၢတၢ်ဂီၤဝါ အိၣ်လၢဒဲကဝီၤချၢတဒူၣ်န့ၣ် ဟးထီၣ်ဟးလီၤကဲသိးဒီးလၢ အဝဲသ့ၣ်အိၣ်ဒီးတၢ်ခွဲးတၢ်ယာ်လၢပှဲၤလၢဒဲကဝီၤပူၤလီၤ. တုၤလၢယိၤမဲဆဲးယိၤတဲလၢ okay ဒဲကဝီၤပူၤန့ၣ် တၢ်မူၤတၢ်ဘှီးအါ ပကဘၣ် control ပကဘၣ်မၤကဲကဲန့ၣ်မး, ဟဲပိာ်ထီၣ်လၢအဝဲသ့ၣ်ခိၣ်နူာ်ကိးပူၤန့ၣ် နသုဆိကမိၣ်ပျးစၢ်ဝဲမး, သုခိၣ်သုနၢ်အပတီၢ်န့ၣ် ဒဲကဝီၤတဘ့ၣ်ဒီးဖးနးလံမး မတၤဒ်ကဲ, ပကသးအိၣ်ထီၣ်တအိၣ်, ယိၤဘၣ်တဲမး, မၤ, ယိၤတဲလၢ ပခံန့ၢ်က့ၤအရ့ ပကမၤကဲန့ၣ်ကဲန့ၣ်မး အဝဲသ့ၣ်မၤ, ဆ့ကၤကညီ, မုၢ်သၢနံၤမုၢ်သၢနံၤန့ၣ် ကၠိကိးဖျၢၣ်ဒဲးကဘၣ်သိးမး အဝဲသ့ၣ်မၤ, ယိၤမ့ၢ်တတဲဘၣ်မးတမၤဘၣ်န့ၣ် က့ၤကွၢ်ပျးစၢ်, သုးက့နွံန့ၣ်, လၢဃုာ်လၢဖိသၣ်ပိာ်မုၣ်ဖိဆံး 11 နံၣ် 12 နံၣ်အီကသံၣ်, ကသံၣ်န့ၣ်တမ့ၢ်ကသံၣ်ကသ့ၣ်တခါဘၣ်နီၤ, ကသံၣ်ကသ့ၣ်, ပံၤဝါနၢပၠးဝဲဒၣ်, ညါဖီ နသုသ့ၣ်ညါ, အန့ၣ်န့ၣ်လိၣ်မတၤဂၤလီၤ. နကရၢမိၢ်ပှၢ်လၢအမၤတၢ်တဒူၣ်န့ၣ်လီၤ. ခဲခဲအဝဲသ့ၣ်ဒုး, အဒုးထီၣ်ဝဲလၢ, ကလဲၣ်, ဖိးလီၤမၢ်ထီၣ်ဝဲ, အမၢ်တဃူတပှဲၤ အဝဲသ့ၣ်မၤတၢ်ပၢၢ်ဆၢခဲခဲန့ၣ် မၤဝဲဒ်လဲၣ်, ကိးဖုဒဲးလီၤ. DKBA, PC, BGF, KNLA, KNDO, KTLA, ဃုဖုန့ၣ်, အအိၣ်မူဒ်သိးလီၤ. မၤဝဲဒၣ်တၢ်ပၢၢ်ဆၢ ခးဝဲဒၣ်တၢ်မ့ၢ်ဂ့ၤန့ၣ် မၤဒၣ်လၢ ပျဲၢ်တီၤ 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 မၤဝဲကဲကဲန့ၣ်ဘျီဒ်န့ၣ် အပှၤကလုာ်န့ၣ်မၤအံၤလီၤ, ဘၣ်ဟးအိၣ်ယဲအံၤလီၤ. မ့မ့ၢ်လၢကန့ၢ်တၢ်သဘျ့ကအိၣ်လၢဘၣ်လၢထံလီၢ်ကီၢ်ပူၤ ပကအိၣ်ဒီးတၢ်မတၤ အတအိၣ်ဘၣ်. အကကဲထီၣ်သးအဂီၢ်န့ၣ် ဖးကီညါ ကွဲၤထူဝ့မ့ၢ်တအိၣ်လၢၤဘၣ်, ရီစၢၤခံအမျိုးသ့ၣ်တဖၣ်န့ၣ် မ့ၢ်တအိၣ်လၢၤဘၣ်, အီမီၤအ့ရွှေမီၤအမျိုးသ့ၣ်တဖၣ်န့ၣ် မ့ၢ်တအိၣ်လၢတၢ်ပၢၢ်ဆၢအပူၤလၢၤဘၣ်မးလီၤ သုကန့ၢ်. မ့ၢ်အိၣ်ဒ်န့ၣ်န့ၣ် မုၢ်လၢ်သုထံသုကီၢ်တဂ့ၤ. အိၣ်လၢယိၤကီၢ်ပူၤန့ၣ်, ကဲထီၣ်က့ၤယိၤထံဖိကီၢ်ဖိန့ၣ် ဘၣ်လံ. ခဲခဲအံၤန့ၣ် ခီဖျိလၢသုအိၣ်အဃိန့ၣ် ဖျါလၢသုအိၣ်လၢအဝဲသ့ၣ်စုဒုၣ်တီၤလိၤဖးလါ, ဖျါလၢသုကဲထံဖိကီၢ်ဖိဒံး, ဘၣ်န့ၣ် အဝဲသ့ၣ်ဖျါဒံးလၢကဲခိၣ်ကဲနၢ်ဒံး, သုမ့ၢ်တအိၣ်လၢၤဘၣ်န့ၣ်ယါ, အဝဲသ့ၣ်ကစၢ်ချံကစၢ်ဘၣ်ဝါဒၣ်န့ၣ် တၢ်သ့ၣ်ညါအိၣ်ထီၣ်လီၤ. အဃိန့ၣ် ကတဲသု ဘၣ်ဃးဒီး human rights မတၤဒု ယတတဲဘၣ်လၢအဝဲဒၣ်အဂၤသ့ၣ်တဖၣ်န့ၣ် အမၤတၢ်ဂ့ၤအိၣ်ဒီဒူၣ်လၢ KNU အကျါန့ၣ် လီၢ်ကီၢ်ထံသဘျ့ကီၢ်သဘျ့အိၣ်ဒီဒူၣ် သုတဘၣ်လိၣ်သးဆံးဘၣ်. သုတဘၣ်ဆိကမိၣ်လၢကွဲၤထူဝ့လဲၤလံ, တီနံလဲၤလံ, ပှၤကလဲၤခဲလၢာ်န့ၣ် ဆိကမိၣ်တဂ့ၤ. သုတဘၣ်လိၣ်ဆိကမိၣ်တဂ့ၤ. ပှၤကညီလၢကလဲၤလၢ independent အိၣ်ဒီဒူၣ်လၢ ကီၢ်သူလ့ၤ ကညီဒီကလုာ်တၢ်ထူၣ်ဖျဲးအသုးမုၢ်ဒိၣ်မ့ၢ်ဂ့ၤ, KNDO မ့ၢ်ဂ့ၤ, အတပိာ်ဝဲဒၣ် NUG အခံဘၣ်န့ၣ်. အဃိသတးန့ၣ် ယတဲသု, KNU န့ၣ် လီၤဖးခံဖုလံ. ခံဖုမးတကးဘၣ်. ခံဖုမးတကးဘၣ်. သုးက့ကိးဘ့ၣ်ဒဲး, သုးရ့ၣ်ကိးဘ့ၣ်ဒဲး, နမၢစၢ်အဝဲသ့ၣ်ထီၣ်စၢ်ဝဲတၢ်အိၣ်ဖှိၣ်တဘျီတဖုဃီန့ၣ်, အကကဲထီၣ်ဧါ. အမ့ၢ်ကဲထီၣ်န့ၣ် ကိးယကိးယတဲသု, တကဲထီၣ်နီၢ်ခီၣ်, ကနဲၣ်လၢအိၣ်ဖှိၣ်လွံၢ်ဂၤယဲၢ်ဂၤမးန့ၣ် တၢ်အိၣ်ဖှိၣ်တကတၢၢ်နီတဘျီဘျီ. အန့ၣ်န့ၣ် အကွဲက့ၤဝဲဒၣ် ပှၤလီၤမုၢ်လီၤဖးသ့ၣ်တဖၣ်ဟဲက့ၤ, ပှၤက့ၤကဘူၣ်ဧါ, ကစၢ်ကဒဲကဒဲမးတက့ၢ်လိာ်သး. အဃိန့ၣ် ယအဲၣ်ဒိးတဲဘၣ်သး BGF မ့ၢ်ဂ့ၤ, ပှၤတဲအီၤတဲသီသုထီၣ်ဝဲ, အိၣ်လၢသုကစၢ်လီၢ်ကစၢ်ကျဲ, စူးအါထီၣ်သုကျိချံကျိဝၣ်, စူးအါထီၣ်သုသုးမုၢ်သံၣ်ဘိ, DKBA နာ်က့ဒ်န့ၣ်လီၤ, KTLA နာ်က့, ပှၤတဲဆါသုဖဲပှၤကတဲဆါသု, သုခးတၢ်မးသုမံၤအိၣ်တမ့ၢ်ဘၣ်, ပှၤခးတၢ်န့ၣ်အိၣ်ဝဲခံမျိုး, ပှၤခးန့ၢ်ပှၤထံပှၤကီၢ်တမျိုး, ဒီးပှၤခးန့ၢ်ပယီၤကီၢ် ပယီၤတၢ်သဘျ့တမျိုး, ခဲခဲအံၤန့ၣ် နသု KNU သ့ၣ်တဖၣ်န့ၣ် ခးန့ၢ်ဝဲပယီၤတၢ်သဘျ့, အတခးန့ၢ်ကီၢ်သူလ့ၤအတၢ်သဘျ့ဘၣ်. ပှၤခးဒၣ်ဝဲဆ့ၣ်နီၤကွၢ်အံၤန့ၣ် ပှၤတဲဆါဒၣ်ဝဲတဘၣ်ဆဲဘၣ်, နမၤတၢ်မ့ၢ်တၢ်တီ နကလဲၤလၢတၢ်မ့ၢ်တၢ်တီန့ၣ် နဘၣ်ခဲပှၤကညီတဂၤမးအလီၢ်တအိၣ်ဘၣ်. အဲၣ်စ့ဝါဘၣ်သးခးဒိလီၤ, ခးထီၣ်ဝဲဒိထီၣ်ဝဲ, အဲၣ်စ့ဝါခးန့ၢ်ဝဲဒၣ်ပယီၤတၢ်သဘျ့လီၤ. အအံၤသုးက့ယဲၢ်နာ်က့န့ၣ် သုတဘၣ်ဆိကမိၣ်လၢအကလဲၤလၢ federal federal တဂ့ၤ. တၢ်တဂၤန့ၣ်အမံၤလဲၣ်, အိၣ်လၢ NLD ဟဲက့ၤဟဲထီၣ်လၢ KNU ကျါ ပှၤပာ်ထီၣ်လၢ လၢခံအဝဲန့ၣ် မၤစၢၤ အ prize န့ၣ် ပှၤတဂၤန့ၣ်အမံၤလဲၣ်. ကွဲးလီၤန့ၢ်ယၤဖဲန့ၣ်ဒ် သုမ့ၢ်သ့ၣ်ညါ, လဲၤထံၣ်အီၤန့ၣ် လဲၤတဲ federal အဂ့ၢ်, လဲၤထံၣ်အီၤလဲၤတဲမတၤဒ်အဂ့ၢ်, ပှၤသုးဖိနီၢ်ကံၣ်မုာ် လၢခံလဲၤကဒါသုးက့ယဲၢ်တဘူၣ်နီတဘျီဘျီလၢၤမးန့ၣ်. ယကတဲသု, သုးက့ယဲၢ်သုးက့သၢန့ၣ် သုတဘၣ်လိၣ်ပာ်ဆံးဘၣ်. မၤန့ၣ်မၤလၢကမၤထီၣ်ထံသဘျ့ကီၢ်သဘျ့လီၤ. အတမၤန့ၢ်ပယီၤတၢ်မၤဘၣ်. ဘၣ်ဆၣ်သနာ်က့န့ၣ် အခိၣ်အနၢ်သ့ၣ်တဖၣ်န့ၣ် Albert Cho, Albert Cho လဲၤလီၤလၢသုးက့ယဲၢ်န့ၣ် လၢပှၤသုးဖိကျါန့ၣ်, လဲၤလီၤလၢပှၤသုးဖိကျါထံၣ်အီၤန့ၣ် မၤသးလီၤ လဲၤဆဲးသရၣ်သး, လဲၤဆဲးသရၣ်သးဘျီဒီး နတကဲပှၤသုးဖိဧါ, နလဲၤဆဲးသရၣ်သးဒီး နဘၣ်ဟးထီၣ်စံၣ်ဝဲသု. လၢခံ Albert Cho လဲၤက့ၤ အဝဲဒၣ်သုးက့ယဲၢ်ပှဲၤဘျီလီၤ လၢပှၤသုးဖိကျါ, နတဖီၣ်ဘၣ်ကျိနီတဘျီ, နကမၤသးလၢတၢ်ကူၣ်ဘၣ်ကူၣ်သ့တကဲး နကလဲၤဆဲးသရၣ်သး, လဲၤဘူးဒံးဧါခဲခဲအံၤ နမၢဝဲလဲၤမး, ခဲခဲအံၤန့ၣ် မၤဝဲဒၣ်ယဲလီၤ. ဖုဘီလဲၤဖဲလဲၣ်န့ၣ် ဘၣ်သးလူၤဝဲဒၣ်, ဖုဘီမၤမတၤဒ်လဲၣ်န့ၣ် ဘၣ်သးလူၤဝဲဒၣ်. တၢ်ဖုဘီန့ၣ် အရ့ဒိၣ်ကတၢၢ်လီၤမးခဲခဲအံၤ, ပှၤသ့ၣ်တဖၣ်န့ၣ် လူၤရ့လူၤရ့အီၤ, ကဲသိးဒီးလၢအသးန့ၣ် သုဟးက့ၤလၢနဒါမၠးအိၣ်တဂ့ၤ, အသးန့ၣ် ကဲသိးဒီးလၢ အဝဲဟအိၣ်က့ၣ်က့ၣ်ထီၣ်ဝဲ ကဲသိးဒီးလၢအဝဲသ့ၣ်န့ၣ်, ဘၣ်ဆၣ်သနာ်က့န့ၣ် ဖုဘီနာ်က့သးပှၢ်မ့ၢ်, တုၤလၢအစိၤအံၤမ့ၢ်တမၤန့ၢ်အတၢ်သဘျ့ဘၣ် တၢ်ခွဲးတၢ်ယာ်အိၣ်လံ မ့ၢ်တသိအီၤဝဲဒၣ်ဘၣ်မ့ၢ်ဝဲန့ၣ်န့ၣ် ခိၣ်နၢ်ဝဲန့ၣ် ပကဘၣ်ပာ်က့ၤလၢခိၣ်နၢ်ဒ်လဲၣ်တကလုာ်လဲၣ်လၢနီၤ. အဃိန့ၣ် သုတလိၣ်က့ၤဘၣ်. ကီၢ်သူလ့ၤအသုးမုၢ်ဒိၣ်နာ်က့, သုကျိတချံတအိၣ်ဘၣ်လိၣ်ကိၢ်ဘၣ်, နသုကျိတအိၣ်ဘၣ်တလိၣ်ကိၢ်ဘၣ်. မၤအါထီၣ်လၢသုတၢ်သ့တၢ်ဘၣ်ဃီ, ပှၤတဒူၣ်အခါနါနာ်က့န့ၣ် သုကဘၣ်သ့ၣ်ညါဝဲခးလၢမတၤတဂၤအဂီၢ်လဲၣ်. ဒးမီကွၢ်ထီၣ်ဝဲ သုတလိၣ်ခဲဘၣ်. ကဲသိးဒးဘီသ့ၣ်တဒူၣ်န့ၣ်န့ၣ် ခဲခဲအံၤပှၤသိအဝဲသ့ၣ် ပှၤကၠီၣ်အဝဲသ့ၣ်ကၠီၣ်ဒီး အဝဲသ့ၣ်ကကၠီၣ်လီၤ. ခဲကတုၤလၢလၢပှၤမ့ၢ်တလိၣ်ဘၣ်ဝဲသ့ၣ်ဘၣ်န့ၣ် မနုၤမးတခဲဝဲသ့ၣ်ဘၣ် ပှၤတဒူၣ်န့ၣ် အဃိသတးန့ၣ် သုက့ၤဆိကမိၣ်ကဒါကယီကယီ, တၢ်ခဲလၢာ်ခဲဆ့တၢ်အၢတၢ်သီကဲထီၣ်လၢပကီၢ်ပူၤန့ၣ် ပကစၢ်ခိၣ်ကစၢ်နၢ်ဟဲက့ၤ ကၠီၤဝဲဒၣ်လီၤ. ပခိၣ်ပနၢ်မ့ၢ်တဟဲက့ၤကၠီၤဘၣ်န့ၣ် ပပှၤကလုာ်န့ၣ် အဟးဂီၤတသ့ဘၣ်. အအံၤ သုးခိၣ်ကျၢၢ်နဒါမၤထီၣ်ပဒိၣ်, ကမၤထီၣ်ပဒိၣ်က့လီၤ. အံၤ ပသုးခိၣ်ကျၢၢ်နဒါမၤထီၣ် ဟဲကီၢ်သူလ့ၤ ID, လၢန့ၣ်နာ်က့ကအိၣ်လၢ ID မတၤဒ်လဲၣ်တခါက့လီၤ. မၤဝဲပျီဖျိဖျါဖျါမး, ပကလူၤပိာ်သုခံ, ပှၤမ့ၢ်မၤမးသုဟးမၤဖျဲးဒၣ်ယဲယဲန့ၣ်လီၤ. တမ့ၢ်လၢသုကမၤနီၢ်ကီၢ် သုကမၤမိၢ်နီၢ်ယဲ လၢအဟလၢအကညီန့ၣ် အဃိန့ၣ် က့ၤကွၢ် ကမျၢၢ်ထံဖိကီၢ်ဖိကိးဂၤဒဲး သုက့ၤကွၢ်ကဒါ. ခဲခဲအံၤန့ၣ် ပယီၤဟဲဂ့ၤလိာ်သးလၢထံဆၢကီၢ်ဆၢ လၢသုသုးက့ပူၤတဘ့ၣ်ဘၣ်တဘ့ၣ်, လူသုတၢ်လီၢ်တၢ်ကျဲလၢသုသုးကျါ, ဟဲဂ့ၤလိာ်သး ဟဲဆီလိာ်သး အဂံၢ်စဲးလိာ်သးလၢလံလၢပှၤက control နသုန့ၣ် တၢ်သ့ၣ်တဖၣ်န့ၣ် သုခိၣ်သုနၢ်တတဲသုဘၣ်. နဲလၢဘၢဆိအကျၢမတၤဒုလီၤ. တၢ်လၢခိၣ်တၢ်လၢနၢ်န့ၣ် ပှၤဘၣ်ဟဲထီၣ်က့ၤလၢအခီၣ်ထံး, ပှၤတဟဲဒၣ်ရဲၣ်လၢတၢ်ဖီခိၣ် ဒီးယဲခါန့ၣ် အကလဲၤ independent ကလဲၤမတၤဒုမတၤဒု ပှၤထိလၢကျိၣ်ထိလၢစ့ ပှၤထိလၢမတၤဒုဘျီဒု ခဲခဲမၤသးလီၤ. အါထီၣ်က့ၤကီၢ်ပူၤ, ကီၢ်ပူၤအဝဲဒၣ်အထုးလၢဘျီ, အါထီၣ်ကီၢ်ပူၤတန့ၢ်လၢဘျီညါအံၤ, ပှၤဒ်လၢအတဲတၢ်မ့ၢ်တၢ်တီလၢညါခါတဒူၣ်န့ၣ် ပှၤမ့ၢ်ထိလၢကျိၣ်ထိလၢစ့န့ၣ် အကီၢ်ပူၤန့ၣ်ပ့ၤသးဖြး, တဲဒၣ်တသ့နီတကၠိၢ်လၢၤဘၣ်. ကဲသိးသုးခိၣ်ၡံလ့ၣ်နာ်က့ခဲခဲအံၤ တူၢ်ဘၣ်ဝဲဒၣ်လံ, လၢညါခါပှၢ် မ့ၢ်တပိာ်နတၢ်မၠးခံဘၣ်န့ၣ် ဘၣ်လီၤ, ပှၤဆီၣ်ပှၤဒုးအီၣ် ပှၤအဝဲဒၣ်ပှၢ်ဖးန့ၣ်, ခဲခဲအံၤမၤသးလီၤ. ယကွၢ်မုာ်အမဲာ်သၣ်န့ၣ် တၢ်တူၢ်ဘၣ်အိၣ်ထီၣ်လံဧါသု, ကဲထီၣ်အဲၣ်စ့ဝါဒီးလံ အဲၣ်မၠးထူနာ်က့ယဲန့ၣ်လီၤ. အဝဲသ့ၣ်ဟးပာ်ဆံးဝဲဒၣ်ပှၤညီ, ပှၤတလၢပှဲၤဘၣ်လၢအံၤ, ပှၤတလၢပှဲၤဘၣ်လၢန့ၣ်, အနီၢ်ကီၢ်လီၤမၤသးလီၤ. အဝဲသ့ၣ်နာ်က့ဘၣ်ဟးဃ့အီၣ်မုာ်တၢ်လၢပှၤကီၢ်ချၢအိၣ်က့လီၤမး. ပှၤတဲဆါပှၤကီၢ်ချၢတဒူၣ်အံၤ ဟးဃ့အီၣ်ကဒါတၢ်လၢပှၤကီၢ်ချၢအိၣ်လီၤ. အဃိန့ၣ် ပကဘၣ် ရွှေအိုးန့ၣ်အိၣ်လၢဆိပူၤန့ၣ်, ယမၢပှၤဆၢ ပှၤတဲလၢအသံန့ၣ်, ယတဲလၢအတသံဘၣ်ဒီး ပှၤတနာ်အီၤယၤဘၣ်. ယမၢပှၤလဲၤဒိန့ၢ်ယၤတၢ်ဂီၤတဘ့ၣ်လၢထီၣ်ပူၤန့ၣ်, အဃိန့ၣ် ပှၤဒိန့ၢ်ယၤတၢ်ဂီၤမ့ၢ်မး, ယကပျးသု, အတသံဒံးဘၣ် တၢ်လၢရွှေအိုးန့ၣ် အိၣ်လၢဆိပူၤန့ၣ်, အတၢ်ကမၣ်အိၣ်အဃိန့ၣ် ရွှေအိုးန့ၣ် အိၣ်လၢဆိပူၤန့ၣ်ဘၣ်လီၤ. အီၣ်သ့ၣ်မူန့ၣ် ဟးခးကျိလၢမၠၣ်ဝတံၤန့ၣ်, ပှၤပာ်လၢထီၣ်ပူၤန့ၣ်, ဘၣ်တူၢ်အတၢ်ကမၣ်, အဝဲအမ့ၢ်ဟးက့ၤထီၣ်န့ၣ် အဝဲကဲသုးတန့ၢ်လၢၤဘၣ်အီၤန့ၣ်, တသ့ၣ်ညါသုးတၢ်သိၣ်တၢ်သီဘၣ်. အဃိန့ၣ် ယမၢပှၤဒိန့ၢ်ယၤတၢ်ဂီၤလံ, မ့ၢ်န့ၢ်မး ယကပျးသု. တဲလၢထးခိၣ်ကဲအံၤန့ၣ် ပှၤတနာ်အီၤဘၣ်, ပှၤတဲလၢ BGF မၤသံ, ပှၤတဲလၢ BGF မၤသံလဲၣ်လိၤ. တၢ်ဆါအၢသံ နကွၢ်ပှၤမ့ၢ်သံတဂၤ တဲ BGF မၤသံ, ယိၤမၤသံအီၤဒီး ကဲထီၣ် BGF မၤသံ, တရူးမၤသံအီၤဒီး BGF မၤသံ, KNLA မၤသံအီၤဒီး BGF မၤသံ, DKBA မၤသံ, ဟဲလဲၣ်, DKBA မၤသံအီၤ BGF မၤသံ, တၢ်လၢနမံၤမ့ၢ်တမုာ်ဘၣ်မ့ၢ် နတၢ်ဘၣ်ကဒါနမုာ်မး. နကွၢ်အီၤကိးကိးဖဲလၢဟဲလီၤလၢတၢ်ကစီၣ်ပှၤန့ၣ်, အခီၣ်ထံးန့ၣ်ဖျါလၢယိၤမၤသံ, တုၤလၢခံလၢခံလၢခံဘျီ ပှၤတဲကလဲၣ်ဘၣ်လဲၤတုၤလီၤလၢ သုးမွဲကျိအကၢခိၣ်ဘျီ ဝဲကဲအီၤလၢ BGF မၤသံ နကနၣ်ဝဲဒၣ်. အဃိန့ၣ် တၢ်ကစီၣ်နာ်က့ သုဘၣ်ဟးကွၢ်ကိးကပၤဒဲးမးလီၤ သုပဲာ်ထံနီၤဖးကဘၣ်. ခဲခဲအံၤ ဘိၣ်ဆံၣ်သူးကမၤနံၣ်ထီၣ်သီပှဲၤကံပှဲၤကီနတံၢ်ဧါ, အိၣ်ဖှိၣ်လီၤကနါန့ၣ်ဧါ ဘိၣ်ဆံၣ်သူး, ဖဲလီၤဘိၣ်ဆံၣ်သူးကံၢ်ခူသူၣ်, ဖဲလီၤဘိၣ်ဆံၣ်သူးဘၣ်ပျံၤတၢ်, ဖီလီၤဘိၣ်ဆံၣ်သူးဘၣ်ပာ်ခူသူၣ်သး ပာ်ဖျါသးတဘူၣ်ဘၣ်. မီၤဆံၣ်သူးဟါညါန့ၣ် မီၢ်သိးတဂၤန့ၣ်မး ဟဲမုာ်လၢယိၤကီၢ်ပူၤ လၢဆၣ်သူလ့ၤကၠိန့ၣ် ကနၣ်မုာ်, ဖဲလဲၣ်ဘၣ်ဟးခူသူၣ်ဘၣ်ဟးခူလံၤ ပှၤဟးလူၤဖီၣ် ဘၣ်ဟးအိၣ်လၢတၢ်ကဆိးတၢ်ကတ့ၤ ပှၤဟးတဲကြီဒၣ်လဲာ်လဲာ်. အဃိန့ၣ် တၢ်ကစီၣ်န့ၣ် ကနၣ်န့ၢ်မ့ၢ်ထံ တနံၤညါသရၣ်ဒဲနံၤတဂၤတဲလီၤတၢ်ကစီၣ်အိၣ်တခါ ယကနၣ်ဘၣ်မုာ်ယနၢ်မုာ်, တၢ်ကစီၣ်ဘၣ်တဲယဲန့ၣ်သု, တၢ်ကစီၣ်မ့ၢ်ဘၣ်န့ၣ် ပကနၣ်မုာ်လီၤဝဲ. တဟါညါအံၤန့ၣ် ဖဲစ့ပၠးက့ၤဝဲဒၣ် ခိၣ်နၢ်လၢအပူၤကွံာ်လၢခိၣ်နၢ်လၢအသီသ့ၣ်တဖၣ်အံၤန့ၣ် အမၤတၢ်မၤလီၤဆီလိာ်သးဒ်လဲၣ် နက့ၤကွၢ်ကဒါ ဖုဘိမၠါလၢ မူထူစ့ဖိသ့ၣ် ကွဲးထူဝ့သ့ၣ်အတၢ်ဖံးတၢ်မၤန့ၣ် အလီၤဆီလိာ်သး အဘၣ်လိာ်သး ပှၤကညီလၢအမၤတၢ်မၤလၢ အအဲၣ်အထံဖိကီၢ်ဖိန့ၣ် နထံၣ်အကံၢ်အစီတမျိုး, ပှၤကညီလၢအတအဲၣ်ထံဖိကီၢ်ဖိ အမၤအီၣ်ကစၢ်တၢ်ဘၣ်ဘျုးန့ၣ် နထံၣ်အဝဲဒၣ်အခါလၢာ်တမျိုး. ဖုဘိမၠါပၢပှၤကညီကီၢ်ပှဲၤနံၣ်လီၤ အယံာ်ကတၢၢ်လီၤ. ဖုဘိမၠါအတၢ်တအိၣ်တယၢၤဒ်သိးဒီး Johnny သ့ၣ် ကွဲးထူဝ့သ့ၣ် မူထူစ့ဖိသ့ၣ်တဒူၣ်န့ၣ်ဘၣ်လီၤ. အသိစဲးမတၤဒ်စဲးတအိၣ်နီတဖျၢၣ်ဖျၢၣ်ဘၣ်လီၤ. အဘၣ်လဲၣ်, အမၤတၢ်လၢအထံကီၢ်ဒီးပှၤကလုာ်အဂီၢ်န့ၣ် မၤလၢတၢ်သူၣ်အ့ၣ်တဲာ်သးအ့ၣ်တဲာ်, မၤလၢတၢ်ဟ့ၣ်လီၤသး, အတလီကီတၢ်နီတမံၤမံၤဘၣ်လၢအထံဖိကီၢ်ဖိအအိၣ်န့ၣ်, တၢ်လၢအိၣ်ဒီးအီၤန့ၣ် အဘၣ်သးဟ့ၣ်ဝဲခဲလၢာ်လီၤ. တၢ်လၢပှၤလူၤထီၣ်ကီၢ်ခိၣ်စီၤဘၣ်အူကၠံ အကံၢ်အစီတုၤထီၣ်ထီၣ်ဘးန့ၣ် အိၣ်ဖုဘိမၠါတဂၤန့ၣ်လီၤ ကီၢ်ခိၣ်လၢပှၤကညီဖိခဲလၢာ်ကျါ, မ့မ့ၢ်ကွဲးထူဝ့န့ၣ်တဲတဂ့ၤ, ကွဲးထူဝ့တချုးထီၣ် တၢ်တမံၤမးတဘၣ်ဘၣ်. ခဲခဲအံၤန့ၣ် သုးခိၣ်ကျၢၢ်နဒါ အပၢ်မ့ၢ်မၤလံၣ်အီၣ်မၤလီဘၣ်ဖုး, ဆါအီၣ်ဘၣ်ဖုးကညီကီၢ်ကဲသိးဒီးလၢကွဲးထူဝ့သ့ၣ် မူထူစ့ဖိသ့ၣ်, ခဲခဲအံၤ သုးခိၣ်ကျၢၢ်နဒါဟံၣ်အိၣ်လၢဘီကီးပူၤ တၢၤဖးထီတၢၤဖးဒိၣ် အိၣ်ဘၣ်လၢ hotel အိၣ်ဘၣ်လၢ စားသောက်ဆိုင် ကစၢ်မးတဘၣ်လိၣ်ကိၢ်လိၣ်ဂီၤဘၣ်. အန့ၣ်ပှၤမၤတၢ်ပၢၢ်ဆၢန့ၣ်အကွၢ် မၤအီၣ်တၢ်ပၢၢ်ဆၢ မၤအီၣ်ကစၢ်ဟၢဖၢဂီၢ်တဒူၣ်န့ၣ်, မၤအီၣ်ကစၢ်ဟၢဖၢဂီၢ်လံန့ၣ် သးတမုာ်ဒံးဘၣ်. မၤနးမၤဖှီၣ်လၢအပှၤကလုာ်တဒူၣ်အံၤန့ၣ်, အန့ၣ် ယဲတဲတၢ်တဟါညါန့ၣ်, ဖုဘိမၠါ အတၢ်ကဲကီၢ်ခိၣ်, အတၢ်ကဲခိၣ်နၢ်, ဒီးကွဲးထူဝ့သ့ၣ် မူထူစ့ဖိသ့ၣ်ကဲခိၣ်ကဲနၢ်န့ၣ် သုက့ၤပဲာ်ထံနီၤဖးတဂ့ၤ, သုက့ၤ compare သုက့ၤထိၣ်သတြီၤဘၣ်စါ, ခိၣ်နၢ်ဖဲလဲၣ်တဂၤလၢအဲၣ်ထံဖိကီၢ်ဖိလဲၣ်. ခဲခဲအံၤသုးက့တဘ့ၣ်ဘၣ်တဘ့ၣ် နတလိၣ်ငါသ့ၣ်ပှၢ်အခိၣ်လၢၤ, နတလိၣ်ငါလၢသ့ၣ်ပှၢ်, အိၣ်ခိးသ့ၣ်ပှၢ်တဒူၣ်န့ၣ်လၢၤ, နသ့ၣ်ပှၢ်မးတအိၣ်လၢၤ ပှၤဆါအီၣ်လၢာ်လံ. ကီၢ်သူလ့ၤဒီး တုၤလၢမ့ၢ်အိၣ်တ့ၢ်လံၤတက့ၤမး ယတဲသုဘၣ်ခ့ၣ်လီၤသု, ခဲခဲတၢ်ဝဲအီၣ်သ့ဒံး, အဃိန့ၣ် ဘၣ်မၤအီၣ်တၢ်ပၢၢ်ဆၢကဲကဲအံၤလီၤ. အန့ၣ်တဟါညါအံၤန့ၣ် ကနၣ်မ့ၢ်ထံပတဲဒၣ်န့ၣ် အဃိန့ၣ် တဟါညါအံၤန့ၣ် ပကတဲဒၣ်ပှဲၤအံၤလီၤ. ဒီးခဲမုၢ်ဆ့ၣ်န့ၣ် ဘၣ်သ့ၣ်ပတဲတချုးဘၣ်. အဃိန့ၣ် ပကဟဲထံၣ်လိာ်ကဒါသးလၢ Saturday မုၢ်ဟါလီၤမးနီၤ. တၢ်ဘျုးယွၤကဆိၣ်ဂ့ၤသုကိးဂၤဒဲး.